ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဖါတံၢ် ပှၤကနၣ်ဖိကိးဂၤဒဲးနီၤ. ပှၤနၤ တၢ်တဟါညါအံၤဒ် ပတိၢ်လိာ်ကသီသးဒီး FS Karen History လံဒၣ်နီၤ. ပှၤဟဲတဟါဘျီညါအံၤဒ် ဘၣ်ဒီးအဝဲလံလါဝဲတဆဲးဝဲဒၣ်နီၤ. အဃိန့ၣ်ဝံသးစူၤနၤနီၤ, လံလါအါလၢတကုၢ်အကွၢ်တမုာ်ဝဲဒၣ်နီၤ. အဃိန့ၣ်တမံၤမ့ၢ်ဂ့ၤန့ၣ်နီၤ, တၢ်တဟါညါအံၤဒ် ပကတိၢ်ဒီးတၢ်တဲလၢအသီတဖျၢၣ်နၤနီၤ. ယဆိကမိၣ်ဒ်ပှၤကနၣ်ကမုာ်ဒ်ကအိၣ်တနီၤနၤနီၤ. ယၤမးယကစၢ်မးကနၣ်မုာ်ဒံးတစဲးတမှဲၤဒံးဒီးနီၤ. အဃိန့ၣ်နီၤ တၢ်တဲတဖျၢၣ်န့ၣ် ကဲဝဲဒၣ်တၢ်ဂ့ၢ်နီၢ်ကီၢ်လီၤနၤနီၤ. တၢ်ဂ့ၢ်နီၢ်ကီၢ်နီၤဒ်န့ၣ် နီၢ်ကီၢ်ထဲလဲၣ်တနီၢ်ကီၢ်ထဲလဲၣ်ဒ် ပတဲလီၤတံၢ်နသုတသ့ဘၣ်နၤနီၤ. အဃိန့ၣ်ဒီးပှၤသးအိၣ်ဆၢန့ၢ်ပှၤဒီး ယသးအိၣ်တဲပၠးက့ၤတၢ်န့ၣ်နသုလီၤနၤနီၤ. အဃိန့ၣ်သုကနၣ်ဘၣ်လၢတၢ်နၢ်ပၢၢ်လိာ်သးနၤနီၤ. တၢ်သ့ၣ်တဖၣ်အံၤဒီး ကတဲကဒီးတဘျီဒီး တဘၣ်ဆဲးဃာ်ဒီးတၢ်ဘူၣ်တၢ်ဘါဘၣ်နီၤ, တဘၣ်ဆဲးဃာ်ဒီးတၢ်စူၢ်တၢ်နာ်ဘၣ်နီၤ. တၢ်သ့ၣ်တဖၣ်အံၤန့ၣ် သုကနၣ်မုာ်နၢ်န့ၣ်ကဲလံနၤနီၤ ဒီပုၢ်ဒီဝဲၢ်နၤနီၤ. အဃိန့ၣ်နီၤ ပှၤတဲဝဲဒၣ်လူၤညါတဘျီနီၤ တဝီအိၣ်ဝဲဒၣ်တဖျၢၣ်နၤနီၤ. တၢ်တဲဖိတဖျၢၣ်အံၤဒ်နီၤ အယံာ်ထဲလဲၣ်အနံၣ်ပှဲၤဆံပှဲၤဆံလၢဒ် ယတဲလီၤတံၢ်နသုတသ့ယံၤဘၣ်နီၤ, ပှၤကစၢ်ဒီးတတဲပၠးယၤယံၤဘၣ်နၤနီၤ. အဃိန့ၣ် ပှၤတဲဝဲဒၣ်လၢညါန့ၣ်နီၤ တဝီအိၣ်ဝဲဒၣ်တဖျၢၣ်နီၤ, တဝီတဖျၢၣ်န့ၣ် ပှၤကိးဝဲအမံၤလၢ နိနဲၣ်တဝီနၤနီၤ. နိနဲၣ်တဝီဒ်ယဆိကမိၣ်ဒ် ပှၤကသ့ၣ်ညါဒီဒူၣ်နၤနီၤ, နိနဲၣ်တဝီန့ၣ်နီၤ. ယၤဒ်ယနၢ်ဟူဘၣ်ယံၤ နိနဲၣ်တဝီန့ၣ်နီၤ, ဘၣ်ဆၣ်သနာ်က့ဒ် ယတလဲၤဘၣ်နီတဘျီဘၣ်နီၤ. ယၤမးယနၢ်ဟူဘၣ်ဒီးဒ်ဘၣ်ဒီး ပှၤသူၣ်က့သးပှၢ်ဒ်တဘၣ်လိၣ်တဲလၢၤဘၣ်နီၤ. နိနဲၣ်တဝီ, နိနဲၣ်တဝီနၤနီၤ. နိနဲၣ်တဝီဖဲန့ၣ်အခါန့ၣ် အဟံၣ်ခိၣ်အိၣ်ပှဲၤဖျၢၣ်ပှဲၤဖျၢၣ်ဒ်တတဲဖျါဝဲက့ဘၣ်နၤနီၤ. အဃိန့ၣ်ဒီး ဖဲနိနဲၣ်တဝီပူၤန့ၣ်နီၤ အိၣ်ကဒီးဒီးပှၤဟံၣ်ဖိဃီဖိတဒူၣ်ယဲနီၤ. ပှၤဟံၣ်ဖိဃီဖိတဒူၣ်န့ၣ်နီၤ အအိၣ်ဒၣ်ခဲလၢာ်ခဲဆ့န့ၣ် အပှၤနီၣ်ဂံၢ်န့ၣ်ယဲၢ်ဂၤနီၤ. အိၣ်ဒၣ်အမိၢ်အပၢ်ဒီးအဖိခွါန့ၣ်သၢဂၤနီၤ. အဖိခွါအဒိၣ်ကတၢၢ်တဂၤန့ၣ်နီၤ ပှၤကိးဝဲအမံၤလၢနီၤ ဝဲ ဖါတံၢ်လံၣ်ကွ့ လံၣ်ကွ့နီၤ. လံၣ်ကွ့နီၤ တမ့ၢ်ကနၣ်မ့ၢ်ထံနီၤ လၢအံၤဟးသံလံနီၤ တမ့ၢ်အၢသံဘၣ်နီၤ. သုကနၣ်ဒီးသုပနံၤတန့ၢ်ဘၣ်ဒီး ခုဒီး ပှၤတဲပၠးသီသီန့ၣ် ပှၤယဘၣ်စးထံတပဲာ် ဆိကမိၣ်လၢ ပရၤမံၤလီၤတိၢ်လီၤဆီနီၤ. ဘၣ်ဆၣ်သနာ်က့ဒီး ပတဲပၠးသုတၢ်ဂ့ၢ်တၢ်ကျိၤသ့ၣ်တဖၣ်ဒုး တမ့ၢ်လၢပဟဲတဲနံၤဘၣ်ဖးလဲပှၤဂ့ၢ်ပှၤကျိၤတမ့ၢ်ဘၣ်နီၤနီၤ ဒီပုၢ်ဒီဝဲၢ်နီၤနီၤ. အဃိန့ၣ်ဒီး ပှၤတဲပၠးဝဲန့ၣ် ပတဲညါလီၤနီၤ. အမံၤဒၣ် လံၣ်ကွ့ လံၣ်ကွ့နီၤ လံၣ်ဘီဒ်သိး လံၣ်ကွ့လံၣ်ပာ်ကၠီစါယၤ လံၣ်ကွ့တဲဝဲဒၣ်နီၤ. တၢ်လံၣ်ကွ့အခါခါဒီး ပကတဲမၤခါဒီး လိၤလၢတံၤလိၤလၢဖုလၢနီၤနီၤ. ဘၣ်ဆၣ်သနာ်က့ဒီး ဖဲန့ၣ်ခါန့ၣ်ဒီး အသးနံၣ်ဘီလီၤ အိၣ်ဒၣ်ဖဲန့ၣ် 18 နံၣ် 19 နံၣ်ဖဲန့ၣ်နီၤ. လံၣ်ကွ့န့ၣ် ပှၤကကိးညါလၢဖါတံၢ်လံၣ်ကွ့လီၤနီၤနီၤ. မ့မ့ၢ်လၢအပုၢ်ဒ့ခွါခံဂၤန့ၣ်ဒုးန့ၣ် အနီၢ်ဆံးဒံးနီၤ. အဃိန့ၣ် ပှၤတကိးဖျါဝဲမံၤသၣ်ဘၣ်နီၤ. ဖဲတၢ်တဲဖိတဖျၢၣ်အပူၤန့ၣ်နီၤ ပှၤကိးဝဲမံၤဖါတံၢ်လံၣ်ကွ့န့ၣ်တဂၤလီၤနီၤ. အဃိန့ၣ်ဒီး ဘၣ်ဃးလၢနိနဲၣ်တဝီ ဒီးအဝဲဒၣ်သီခါဖၠၣ်န့ၣ်နီၤ အဝဲသ့ၣ်သ့ၣ်ကဘၣ်လဲၤလၢဖၠၣ်န့ၣ် ကတၢ်ဒ့ၣ်စဲးအိၣ်တစဲးဖိညါယဲနၤနီၤ. အဃိန့ၣ် ဒ်သိးပသ့ၣ်ညါညီနုၢ်အသိးလီၤနီၤ ပှၤအိၣ်ဒၣ်လၢကီၢ်ပယီၤသ့ၣ်န့ၣ်တဖၣ်န့ၣ်နီၤ လၢမုၢ်နုာ်တကပၤန့ၣ် အါတက့ၢ်လၢအဝဲဘါသီခါလီၤနီၤ အါတက့ၢ်လီၤနီၤနီၤ. အဃိန့ၣ်ဒီး အဝဲသ့ၣ်သ့ၣ်န့ၣ်နီၤ မ့ၢ်ဘၣ်ဃးလၢမုၢ်ဟါလီၤန့ၣ်နီၤ ဘၣ်ဃးလၢပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်နီၤ ကိးထီၣ်လိာ်သးနီၤ လဲၤဝဲလၢသီခါဖၠၣ်နီၤ လဲၤမၤ လဲၤထိးလီၤသီခါဖၠၣ် လဲၤခွဲးပျီသီခါဖၠၣ်ခီၣ်ထံး လဲၤဘူၣ်လဲၤဘါန့ၣ်နီၤ လဲၤဘါတၢ်တဟါတပဲာ် တဟါတပဲာ်နၤနီၤ. ဖါလံၣ်ကွ့နီၣ်ဂံၢ်သ့ၣ်ကဲန့ၣ်လီၤနီၤ တၢ်ဖိသၣ်ခွါလဲၣ်နီၤ ဖိဒိၣ်မါတအိၣ်ဒံးဒီးနီၤ ဘၣ်ဆၣ်သနာ်က့ဒၣ်ပှၤကညီတဂၤလၢပှၤခုဖံးခုမၤနီၤ မံကထၢၣ်ဂီၤမးနီၤ သူၣ်ဖှံသးဖှံတဲတၢ်ဆူၣ်တဲနံၤတဲအ့တၢ်ဆူၣ်အံၤန့ၣ် ပှၤတဂၤန့ၣ်နီၤ အဝဲသ့ၣ်သ့ၣ်ဝဲဒၣ်တၢ်တဲဝဲဒၣ်ဖဲဝဲဒၣ်ဖၠၣ်တဖျၢၣ်န့ၣ်ဒီး အဝဲဒၣ်နိနဲၣ်တဝီန့ၣ်နီၤ ဖဲတၢ်ဘၢၣ်စၢၤန့ၣ် အိၣ်ဒီးဝဲဒၣ်ချၢၣ်ဖးဒိၣ်တခိၣ်နၤနီၤ. ပှၤ ချၢၣ်ဖးဒိၣ်တခိၣ်န့ၣ်န့ၣ် ကနၣ်လၢတဲပိစါဘၣ်ဒီးဒုး အကၠိဒုး ကဆူၣ်တစဲးတမှဲၤယါသၢနၤနီၤ. တမံၤတမံၤန့ၣ် ကနၣ်စၢ်ပၠးထံၣ်နီၤ. တဘျီန့ၣ်ဒီး အဝဲဒၣ်ဖါတံၢ်လံၣ်ကွ့န့ၣ်နီၤ လဲၤဝဲဒၣ်အသကိးမုၣ်အသကိးခွါသ့ၣ်တဖၣ်နီၤ အဝဲလဲၤလဲၤလဲၤတုၤဝဲဖၠၣ်တဘျီဒီး အဝဲသ့ၣ် မၤစၢၤတၢ်လၢဖၠၣ်ပူၤအမဲာ်ခွဲပျီတၢ်မဲာ်သ့ဃၢၤတဘူၣ်လီခီန့ၣ် ဝံၤမုၢ်ဟါတၢ်ခံးလီၤ အဝဲသ့ၣ်န့ၣ် ဘၣ်တၢ်ဖဲသီခါဖၠၣ်န့ၣ်နီၤ. တဘျီန့ၣ် သီခါန့ၣ် ထူကဖၣ်သးကမဲာ်နီၤ ဝံၤတဘျီဒီး အဝဲသ့ၣ်သ့ၣ်န့ၣ် ဟဲက့ၤဝဲန့ၣ်နီၤ. မ့မ့ၢ်ဖါတံၢ်လံၣ်ကွ့အီၤဒီး ဟဲက့ၤဝဲန့ၣ် ဟဲက့ၤလီၤသကိးခွါခံဂၤန့ၣ် ဟဲက့ၤဟဲက့ၤတုၤဝဲကျဲဆဲးဖးဒ့တဘျီဒီး အဝဲသ့ၣ်န့ၣ် ခွဲးလီၤသးဒီးနီၤနီၤ. ခွဲးလီၤဒီးသးလီၤဒီး ဖါတံၢ်လံၣ်ကွ့န့ၣ် ဟဲက့ၤညီနုၢ်တဂၤကဲန့ၣ်ထီဘိလီၤနၤနီၤ. ဟဲက့ၤညီနုၢ်ထဲဘိနၤနီၤ. မၤဝဲဒၣ်တလါဘၣ်တလါ, တလါဘၣ်တလါနၤ ပှၤ တၢ်တတီၤန့ၣ် တၢ်တဲကဒီးဒီးတၢ်လၢဘၣ်ဒီးလၢလါသံလါပှဲၤနၤဧၢနၤ နံၣ်ဒိၣ်လါထီယဲနၤနီၤ. နံၣ်ဒိၣ်လါထီနီၤန့ၣ် ပှၤသီခါဖဲန့ၣ်တပၢ်အီၤဒ်န့ၣ် ပကတဲမး အဝဲလဲၤငါန့ၢ်ဝဲဒၣ်စးတခိၣ်ယဲနီၤ စးဖးဒိၣ်တခိၣ်နီၤ. ဘၣ်မနုၤနီၤ ခ့ဖဲန့ၣ်ခါန့ၣ် ဒ်သိးလၢတီဒုးဘၣ်ဒီးတဲဖိစီန့ၣ် တၢ်အိၣ်မူတအိၣ်ဒံးဘၣ်နီၤနီၤ မ့ၢ်လၢဝ့ၢ်ပူၤဒီးတဲတဘၣ်ဘၣ် ဖဲတီဒုးတၢ်အိၣ်မူတအိၣ်ဒံးဘၣ်နီၤ အိၣ်လၢစးလီၤ ပှၤဂဲၤလၢစးလီၤနီၤနီၤ. ပှၤဂဲၤစးဒ်သိးလၢညါဒ်ပှၤကွၢ်ဝဲမုာ်မးနီၤနီၤ ပှၤဂဲၤစးန့ၣ်နီၤ. ဖါလံၣ်ဘီနီၢ်ကသ့ၣ် ဖါလံၣ်ဘီ sorry ဖါလံၣ်ကွ့နီၢ်ကသ့ၣ် ဖါတံၢ်လံၣ်ကွ့န့ၣ် အဝဲလဲၤဒီးတမူတကိးန့ၣ်နီၤ အဝဲအမိၢ်ပၢ်တလဲၤဘၣ်တဲဖိစီန့ၣ်နီၤ. လဲၤဒုးလဲၤယၤသ့တၢ်ပှၤတတဲဖျါဘၣ် ပှၤတဲလၢဖါတံၢ်လံၣ်ကွ့လီၤနီၤ. ဖါတံၢ်လံၣ်ကွ့လဲၤစးဖဲကွဲမုာ်နီၤ လဲၤကူဒီးဖျီၣ်ခံက့တဘ့ၣ်နီၤနီၤ. ဖျီၣ်ခံကဲဒ်ဝဲဒၣ် ခီၣ်ထံး ဖျီၣ်ခံခီလီၤအိၣ်စၢၤဒ်အကိးဝဲဒၣ် ကိးတဘၣ်ယံၤဘၣ်နီၤ. ဖျီၣ်ခံကဲကူထီၣ်ထုးထီၣ်လၢ ယထုးထီၣ်လၢအဝဲဒၣ်ဒ့ခိၣ်ထီးသ့ၣ်ဝံၤလီၤနီၤ. ပှၤခွံထီၣ်လၢသိန့ၣ် ဘျ့စလ့နီၤနီၤ လဲၤကွဲ ဒ်သိးလၢညါခံခါလဲၤကွဲပှၤ sorry နီၤ, ခံခါန့ၣ်ခါ ပှၤဒ်သိး ပှၤညီဒိၣ်လၢညါတသိးခံသိးနီၤဒ်န့ၣ် လဲၤကွဲန့ၣ် အဝဲဒၣ်ခံးထီၣ်မးနီၤ. အဝဲသ့ၣ်လဲၤမၤစၢၤထီၣ်လၢသီခါဖၠၣ်ဝံၤလီၤန့ၣ် ဟးလူၤစးကွၢ်တၢ်ဃဲ ဃဲဃဲဃဲနီၤနီၤ. ပှၤစးကွၢ်န့ၣ်ကဘၣ်ဖဲ 9 နၣ်ရံၣ် နၣ်ရံၣ် 10 နၤဧၢနီၤနီၤ. ပှၤအဝဲ မ့မ့ၢ်လၢဖါတံၢ် အဝဲဒၣ်လံၣ်ဃ့အီၤဒ်န့ၣ်နီၤ, လံၣ်ကွ့နီၤ, တၢ်ခိၣ်ယီၤမး sorry လီၤ ဝံသးစူၤလီၤနီၤ. ဖါတံၢ်လံၣ်ကွ့အံၤန့ၣ်နီၤ အဝဲကွၢ်တၢ်ဒီး ဝဲကွၢ်တၢ်တကဲလီၤဒီး ဆိကမိၣ်ဒီးတၢ်ခဲဂီၤန့ၣ် တၢ်ဖံးတၢ်မၤအိၣ်ဒံးနီၤ ကဘၣ်လဲၤမၤလၢဃုာ်လၢသ့ၣ်လၢစ့ပူၤလီၢ်ပူၤနီၤ လၢကိးဘုလၢကိးဟုနီၤ တဲဖိစၢ်န့ၣ်နီၤ. တဘျီဟဲက့ၤဝဲဒၣ်သီကိးခံဂၤန့ၣ်နီၤ, ဟဲက့ၤ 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 ဟဲက့ၤလီၤ ပှၤတုၤဖဲကျဲဆဲးဖးဒဲးလီၤဒီး အဝဲသ့ၣ်သ့ၣ်ခံဂၤန့ၣ် တီပြးသးနီၤ တၢ်ကျဲတဂၤတဘိဒီး တဘျီန့ၣ် ဖါလံၣ်ကွ့န့ၣ် ဟဲက့ၤဝဲန့ၣ်နီၤ. ဟဲက့ၤဝဲတဂၤယၢ်ဟီ ဟဲက့ၤ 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 ဘူးထီၣ်လၢချၢၣ်တခိၣ်န့ၣ် ဘူးထီၣ် ဘူးထီၣ် ဘူးထီၣ်နီၤ. တဘျီန့ၣ် ဖါတံၢ်လံၣ်ကွ့တဂၤန့ၣ်နီၤ အမဲာ်သၣ်ချံန့ၣ် ကွၢ်တၢ်လိၤလၢချၢၣ်တခိၣ်န့ၣ် ခီၣ်ထံးနၤဧၢနီၤ. ဝဲ တဘျီဝဲထံၣ်ဝဲတၢ်သူသူတဒုနီၤ ဆ့ၣ်နီၤညါသူယုၢ်ကလါနီၤနီၤ. ဆ့ၣ်နီၤညါသူယုၢ်ကလါညါ မ့ၢ်မတၤဒုသူသူတခါလဲၣ်နီၤနီၤ. ဘၣ်သးဟဲခါသးတထံၣ်တၢ်အိၣ်ဃုာ်န့ၣ်နီတခါခါဒီး ပှၤလါကပီၤလီၤဆဲးခိၣ်ထံ တၢ်တဲဝဲဒၣ်န့ၣ်နီၤ. နကွၢ်ဒီးလၢပူၤဒ်ကပြုၢ်ပာ်နီၤ လဲၤပိာ်ဆဲးခိၣ်ထံ နကွၢ်ပၢၢ်ဖျါတုၤလၢပှၤကိးဝဲဒၣ်ဖံဖံတိၢ်နိလၢပဒဲဆူအီၣ်ဘူးန့ၣ်နီၤ ဖျါဒၣ်န့ၣ် ဖျါကြၢးန့ၣ်ကွၢ်ကၠိဖျါယံၤမးနီၤ. တဘျီန့ၣ်နီၤ ဖါတံၢ်ဝဲဒၣ်လံၣ်ဃ့လံၣ်ကွ့န့ၣ် နလဲၤဝဲဒၣ်န့ၣ်နီၤ. ဖါတံၢ်လံၣ်ကွ့န့ၣ်လဲၤဘူးထီၣ် ဘူးထီၣ်ဘူးထီၣ် ကွၢ်ဖျါလၢမုၣ်ကနီၤတဂၤနၤဧၢနီၤ. ပှၤတၢ်မုၣ်ကနီၤတဂၤန့ၣ်နီၤ အတၢ်ဆ့ၣ်နီၤဖဲချၢၣ်ခီၣ်ထံးန့ၣ်နီၤ အတၢ်ဖှူလဲၤလၢအခီၣ်သၣ်ဂ့ၤဆူၣ်အမဲာ်ခွံ အခီၣ်သၣ်ဂ့ၤဆူၣ်အတယၤတဘၣ်ယံၤဘၣ်တဂၤန့ၣ် စိခိၣ်စိနၢ်ဖဲန့ၣ်နီၤ. ပှၤ တဘျီလၢ ဖါလံၣ်ကွ့ကွၢ်ဒီး ဖါလံၣ်ကွ့ကွၢ်ဒီးလၢအလီၢ်ခံတဘျီဒီးကွၢ် မ့ၢ်တၢ်မုၣ်အီၤဒီး ပှၤကွၢ်လီၢ်ခံဒီး ဒိၣ်ပိာ်မုၣ်ဒီး ဘၣ်ဒိဘၣ်ဒ့ ဒိၣ်ပိာ်မုၣ်ဒီး ဘၣ်ဒိၣ်ပိာ်မုၣ်ကစ့တံၢ်နီၤ ဆိကမိၣ်ဝဲနီၤ. ပှၤ ဘၣ်ပၠးလၢဒိၣ်ထီၣ်သီယၤန့ၣ် ကဲပှၤတဲဂဲၤလိာ်ကွဲတၢ်မုၢ်တဲလၢအ့လံၤ တဲနံၤတၢ်ဖးလဲ တဲဂဲၤလိာ်ကွဲတၢ်ဆူၣ်ယၤန့ၣ်ဒီး ပှၤ ကလဲၤဖျဲးလၢမုၣ်ကနီၤတပဲနီၤ. ပှၤတဂၤန့ၣ် ကဲထီၣ်ပှၤကညီတဂၤလၢသူၣ်တံၢ်သးတံၢ်ယုၢ်လီၤနၤနီၤ အတပျံၤတၢ်ကီကီယံၤဘၣ်နီၤ. ဒ်သိးပှၤတဲတၢ်လၢပှၤဟးထီၣ်ဟးလီၤတဘျီတခီၣ်လီၤသံလါပှဲၤန့ၣ် မ့ၢ်ဘၣ်ဖဲချၢၣ်တခိၣ်န့ၣ် အတၢ်လၢာ်အီၤညါတဘျီဘျီယံၤနီၤနီၤ. ဘၣ်ဆၣ်အဝဲဒၣ်မ့မ့ၢ်လၢ ဖါတံၢ်လံၣ်ကွ့အဂီၢ်ဒီး အတပျံၤတဲပြဲဘၣ်ပှၤတဂၤန့ၣ်နီၤ. အဝဲတပျံၤတဲပြဲဘၣ် တၢ်တလီၤဘၣ်နီတဘျီဒဲးဒီးနီၤ. တဘျီလဲၤဘိနီၢ်ကိးကၠီ ဝဲဒဲမုၣ် ဝဲဒဲမုၣ် ဒီးနလဲၤဆ့ၣ်နီၤမၤမတၤဒုဖဲလဲၣ်ကၠီတဲ ဒီးမုၢ်နၤတၢ်ခံးတဘၢဘၢအံၤဒီး နတလဲၤကွၢ်စး မ့ၢ်နအိၣ်ခိးမတၤလဲၣ်. နဆ့ၣ်နီၤအိၣ်ယဲန့ၣ် နတပျံၤတဲပြဲတၢ်ယိၤတၢ်ပျဲၤတဲပြဲပိာ်တဃာ်တၢ်ဝံတၢ်နါအီၤတဲဝဲ. တကၠိဖိလီၤတၢ်ပိာ်မုၣ်န့ၣ် မီထီၣ်ခိၣ်လံနီၤ. တၢ်ပိာ်မုၣ်န့ၣ် မီထီၣ်ခိၣ်လီၤ ကွၢ်တၢ်ဖါတံၢ်လံၣ်ကွ့အမဲာ်သၣ်န့ၣ် နံၤကမှံကမှံလီၤ အဝဲက့ၤစိာ်လီၤခိၣ်နီၤ. မ့ၢ်တၢ်ပိာ်မုၣ်အသံဒိၣ်တၢ်လဲၣ်နီၤ ပှၤ ဖျဲးန့ၢ်ယဲဘၣ်ဒီးလၢကျီလၢကျါနီၤ အဝဲလဲၤလီၤဆ့ၣ်နီၤဖဲပှၤကပၤန့ၣ်ဃဲဃဲနီၤ. တဲဝဲတမ့ၢ်ဘၣ်ဒ့မုၣ်ဝဲ ဒီးနဆ့ၣ်နီၤမၤမနုၤယဲလဲၣ်တဲဝဲဒၣ်. နအိၣ်ဖဲပသးကိးနီၤန့ၣ် နတကိးဆၢဒၣ်တဲဝဲ. ကိးတၢ်ဖါတံၢ်လံၣ်ကွ့မး ကၠီဧၢဒီးပအိၣ်က့လီၤမၢကၠီတဲဝဲ. ပှၤတၢ်ကလုၢ်တဲတၢ်ထုးပယိၤတၢ်စ့တံၢ်အီၤန့ၣ်ဝဲ. ဘျီဖါလံၣ်ကွ့တဲအီၤဒီးပှၤ အတမ့ၢ်ဘၣ်ဒ့မုၣ်တဲဝဲဒၣ် မ့ၢ်နအိၣ်တဝီက့ဖဲလဲၣ်တဲဝဲဒၣ်. မ့ၢ်တဲလၢနအိၣ်နိနဲၣ်တဝီဒီး ဘၣ်ယၤသးဘၣ်ထံၣ်ဘၣ်နၤနီတဘျီဘျီလဲၣ်. မ့ၢ်နမဲာ်သီနါသီဒီးလဲၣ် မ့ၢ်နဟဲပၠီသီဟါ မ့ၢ်တမံၤမ့ၢ်နအိၣ်ခိးနတမူတကိး မ့ၢ်နပုၢ်နဝဲၢ်နမိၢ်ပၢ်တဂၤဟါလၢ ကလဲၤကွၢ်စးန့ၣ် တမ့ၢ်ဘၣ်ကၠီဧၢ တဲဝဲသးတအိၣ်ခိးညီနီတဂၤဘၣ် သးတၢ်လီၢ်တၢ်ကျဲန့ၣ်အိၣ်ဖဲအံၤထီၣ်ဖးယံာ်က့လံ တဲဝဲကၠီ. ဒီးနဟံၣ်နဃီကလဲၤဒ့မုၣ်တဲဝဲ ပှၤနၤဒိၣ်ပိာ်မုၣ်ဖးဂ့ၤညါယံာ်မးနီၤ ပှၤတဲအ့လံနံၤယါ ကမူၣ်ကမူၣ်နၤ သူၣ်ဖှံသးဖှံယါ ဖိသၣ်ခွါနၤနီၤ. အဝဲတဲဒၣ် ဒီးဒ့မုၣ်န့ၣ်ဟံၣ်အိၣ်ဖဲလဲၣ်တဲဝဲဒၣ်. တဲပၠးကၠီယဲၢ်သုနၤ ဒီးလၢခံဒီးကၠီမ့ၢ်ချုးမ့ၢ်ဒါဒီး ကၠီကလဲၤအိၣ်သကိးဝဲနၤဒ်နီၤ. ပှၤကွၢ်တၢ်ပိာ်မုၣ်အတၢ်ဒိၣ်ပိာ်မုၣ်ဂ့ၤမးနီၤ. တၢ်ချၢၣ်မုၣ်တဲဘၣ်တၢ်ယိၤတၢ်ပျဲၤတဲတဘၣ်နီၤ. တဘျီတၢ်ပိာ်မုၣ်တကွၢ်တၢ်မဲာ်သၣ်နံၤကမှံကမှံ တမ့ၢ်ဘၣ်ကၠီဒီး နကွၢ်တၢ် အဒဲပိာ်မုၣ်န့ၣ် ကွၢ်တၢ်လၢချၢၣ်ခံန့ၣ် အတဲဝဲသးအိၣ်ဒၣ်န့ၣ် ဟံၣ်တဖျၢၣ်န့ၣ် သးအိၣ်ဒၣ်တီတီဖဲချၢၣ်လိၤလီၤ တဲဝဲသးအိၣ်ဖဲချၢၣ်ပူၤလီၤ တၢ်တဲအီၤ. ဝဲခိၣ်န့ၣ်ကဖီထီၣ်မၤရၢ်နၤနီၤ. အခိၣ်ကဖီထီၣ်ရၢ်န့ၣ် ချၢၣ်ခံချံလီၤမးချံကၠီ ကျးသးပူၤန့ၣ် ဟဲထီၣ်လၢ လၢအခိၣ်နူာ်ပူၤန့ၣ်ဟဲထီၣ်မ့ၢ် တၢ်ပိာ်မုၣ်တဂၤအံၤမ့ၢ် တဲပြဲၢ်ဝဲ တၢ်ယိၤတၢ်ပျဲၤဝဲ မ့ၢ်ပှၤကညီတဲလိာ်ကွဲတၢ်ဟီ အလါ ဒီးဒ့မုၣ်န့ၣ် ပှၤန့ၣ်နတဲဟးလိာ်ကွဲတၢ်ယဲန့ၣ်တဂ့ၤတဲယၤနၤ အပှၤ ဒီးပစးနၤတပှၢ်တၢၢ် တၢ်ပိာ်မုၣ်ကွၢ်ဒီး တဲနၤပှၢ်တၢၢ်ကၠီတဲဝဲ သးအိၣ်ဟံၣ်န့ၣ် သးအိၣ်ဒၣ်ဖဲချၢၣ်တခိၣ်အံၤလီၤတဲဝဲ တၢ်ဒ်ဘၣ်ဒီးချၢၣ်မုၣ်ဝဲ မ့ၢ်မုၣ်ဃါမုၣ်ဖိဝဲ မ့မ့ၢ်ပှၤလၢနၤဒိၣ်ပိာ်မုၣ်ဂ့ၤမးဘၢၣ်ဘၢၣ်ဒီး တဘျီန့ၣ် အဝဲသ့ၣ်ခဲန့ၣ် တဲတၢ်နံၤနူ နံၤနူ နံၤနူလၢလၢကပီၤကျါန့ၣ်နီၤ ပှၤ တၢ်တဲလၢတၢ်အဲၣ်တၢ်ကွံဂ့ၢ်ကျိၤယဲၢ်နီၤ ကးပှၤမိၢ်ပှၤပၢ်ပှၤပုၢ်ပှၤဝဲၢ်လီၤ ကးထီၣ်တၢ်အဲၣ်တၢ်ကွံယဲၢ်နီၤ ပှၤ တၢ်အဲၣ်တပှၢ်တၢၢ်န့ၣ် ခံဂၤန့ၣ် ခိၣ်စိနၢ်စိဝၣ် မီထီၣ်ခိၣ်တချုးဘၣ်နီၤ ခံဂၤန့ၣ် တဲတၢ်တၢ်အဲၣ်ကွံနီၤ တဲတဲတဲ တဲတဲ တဲတၢ်တ့တၢ်ဖးယံာ်ညါ ဘူးထီၣ်လၢဖးဖီမုၢ်လံန့ၣ် တဲဝဲဒၣ် ဘူး 12 နၣ်ရံၣ်နီၤ ပတဲတၢ်အဲၣ်တၢ်ကွံဂ့ၢ်ကျိၤနၤဧၢနီၤ တဘျီန့ၣ်ပှၤလဲၤကွၢ်စးပှၤမုၢ်လံၤမုၢ်ပှၢ်ဖိဒံဖိသၣ်တနီၤနီၤ ကွၢ်စးမံကၠိမံခံလီၤဒီး အမိၢ်ပၢ်န့ၣ်ဟဲက့ၤစူၤနၤဧၢနီၤ တဘျီဟဲက့ၤတဲတၢ်သးဖိလုၢ်ပၢ်လၢ်နံၤဝဲသၣ်ကံကံကါကါကံကံကါကါကလၢ်နၤနီၤ ဝဲ တဘျီဒီး အဝဲဒၣ်ဖါတ့ၢ်လံၣ်ကွံအီၤနီၤဒ်န့ၣ် ကွၢ်ဧၢ မုၢ်ဂၤဟဲက့ၤမုၢ်နၤနီၤ အမဲာ်သၣ်န့ၣ်ကွၢ်ဃီၤလၢပှၤဟဲက့ၤတဖှဲးန့ၣ်နီၤ တဘျီဝဲကွၢ်ဃီၤကပၤဒီး ကလံၤအူထီၣ်မးဟူ ကလံၤအူဟူလီၤ အဝဲတထံၣ်တၢ်ပိာ်မုၣ်န့ၣ်တဂၤလၢၤနီၤနီၤ တထံၣ်တၢ်ပိာ်မုၣ်တဂၤန့ၣ် ဘၣ်ဘျီဒီး တၢ်ပိာ်မုၣ်န့ၣ် ဝဲန့ၣ်အကလၤချုးလံ ဝဲန့ၣ်အကလၤချုးလံ အဝဲန့ၣ်တနီၣ်သူၣ်နီၣ်သးလၢၤဘၣ် ဒ်သိးဒီးပှၤလဲၤသး ဒ်သိးဒီးပှၤတဲမး ပှၤလဲၤသးတယၢၢ်တယၢၢ်တယၢၢ်ဆၢဒံးဧါ ပှၤတနီၣ်သူၣ်ဒ်သိးပှၤကိးလၢရဲၣ်ပိၢ်ဆၣ်ယမီနီၤ ဘၣ်မနုၤဃိလဲၣ်န့ၣ် တၢ်ဝဲန့ၣ်အကလၤချုးလံ တဘျီန့ၣ် အဝဲဂဲၤဆၢဃိဒိၣ်နီၤ အဝဲလဲၤဝဲလၢပှၤမုၢ်ပှၢ်တဖှဲးနီၤ ပှၤမုၢ်ပှၢ်ကွၢ်ဆိ မ့ၢ်တဂၤဟဲက့ၤလၢချၢကီၢ်ထံးတဂၤလဲၣ် ဝဲပှၤဖိဒံဖိသၣ်တနီၤနီၤပျံၤန့ၣ် ကွၢ်ကၠူဝဲဃဲ ဃဲဃဲဃဲ ကွၢ်ဘၣ်ဖါလံၣ်ဘ့ ဖါလံၣ်ကွံအီၤဒီး အလီၤဖိဒိၣ်လံၣ်ကွံ နတၢ်န့ၣ် နဟဲက့ၤလၢချၢကီၢ်ထံးမၤနီၤလၢ မုၢ်ဂၤတဲ အတတဲနီတကၠိနီၤ ဖါလံၣ်ကွံန့ၣ် အဝဲဟဲက့ၤစိလီၤခိၣ်နီၤ ဖါတ့ၢ်လံၣ်ကွံနီၤ ဟဲက့ၤလီၤစိခိၣ်ဒီးအဝဲက့ၤအိၣ်န့ၣ် ပှၤဒီးတၢ်တဲအီၤဖိဒိၣ် နတပိၢ်တတဲဒၣ်လဲာ်တဲဝဲ ဒီးကိးဘျီကိးဘျီန့ၣ် တဲနံၤတဲအံၤအဆူၣ်ရမၤတၢ်နမၤတၢ်နမဲာ်သၣ်တပျၢၤညၣ်ဒီး လီၤဃာ်လၢပှၤတၢ်အဲၣ်တီမုၣ်ပာ်တ့ၢ်အီၤလဲၣ်တဲနီၤ ဖါလံၣ်ကွံကွၢ်ဒီးမဲာ်သၣ်ဘျး ဖါလံၣ်ကွံတတဲတၢ်လၢၤဘၣ်နီၤနီၤ အတၢ်န့ၣ်က့ၤလၢမုၢ်ဂၤသ့ၣ်တဖၣ်န့ၣ် မဲာ်ညါက့ၤပဒိးပဒ့ၣ်ဒီးနီၤ နံၣ်နူနံၣ်နူနီၤ ပှၤနၢ်ဟူန့ၣ်နၢ်ဟူနီၤ အတဲဒၣ်မတၤဒုးသၣ်ဖျၢၣ်နၢ်သၣ်ပှၤတသ့ၣ်ညါလၢၤဘၣ်နီၤ က့ၤန့ၣ်တနီၣ်သူၣ်နီၣ်သးလၢၤဘၣ် က့ၤက့ၤက့ၤထီၣ်တုၤဝဲဟံၣ်လီၤဝဲမံနီၤဝဲပူၤဖဲအကစၢ်ခါန့ၣ်နီၤ မံမံမံမုၢ်ဝါထီၣ်လံနီၤနီၤ မုၢ်ဝါထီၣ်လီၤန့ၣ် ပှၤ 7 နၣ်ရံၣ် 8 နၣ်ရံၣ်မုၢ်ဟဲထီၣ်လံဒီး အမိၢ်ပၢ်ဖီအီၣ်တ့ၤအီၣ်တၢ်ဝံၤလၢာ်လံဒီး အမိၢ်တဲဒီး ဒီးဖဲလဲၣ်လံကွံ မိၢ်တဲ ဒီးနတၢ်နမံဂဲၤထၢၣ်မုၢ်ဝါထီၣ်တကဲလံဒီး မိၢ်တဲမုၢ်ဟဲထီၣ်ဖးထီလံဒီး နတၢ်နမံညီလဲၤလိၤလၢ် ဒီးဂဲၤထၢၣ်ဂဲၤထၢၣ် မိၢ်တဲ ကိးဂီၤကိးဂီၤန့ၣ် ဂဲၤထၢၣ်ဂီၤမးဒီး အတၢ်တကိးဆၢတၢ်ဘၣ်နီၤ တၢ်သီၣ်ဒ့မုၢ် ဒ့မုၢ် အကိးလၢတၢ်ပိာ်မုၣ်န့ၣ်နီၤ ဒ့မုၢ် ဒ့မုၢ်နီၤ မ့ၢ်သးဖိခွါဒီး ထံၣ်ဒ့မုၢ်ဒ့မးလၢ ဒ့မုၢ်တအိၣ်နီတဂၤ အိၣ်ဒ့ပုၢ်ဒ့ခံဂၤဒီး ကိးဝဲပၢ်တဲ လံကွံ ဒီးဂဲၤထၢၣ်ဂဲၤထၢၣ်ဒီး ပၢ်တဲတၢ်နမံဂဲၤ နမံတပှၢ်တဲ မုၢ်ဟဲထီၣ်မုၢ်ဆဲးလီၤနခံပူၤ ဖျါလံဒီး တဲဝဲဒၣ် နမံတဂဲၤထၢၣ်ဒံး အလါ နမၤယါဒ့မုၢ်ကနီၤ မ့ၢ်သ့ၣ်ညါမုၢ်နီၤ အဲၣ်နၤဘူးလၢပၢ်တဲ ဟဲဂဲၤထၢၣ်ဂဲၤထၢၣ်ဂဲၤထၢၣ်တဲဝဲ အဝဲလဲၤကိးဂဲၤထၢၣ်ဝဲ ဖါလံကွံန့ၣ်နီၤ လဲၤကိးဖဲဖါလံကွံန့ၣ် ဖါလံကွံတနီၣ်သးဘၣ်နီၤ ကိးဒီးဝဲ ဒ့မုၢ် ဒ့မုၢ်နီၤနီၤ ဒီးသးဖိခွါဒီးတၢ်ဘၣ်မနုၤလဲၣ်နီၤနီၤ ကိးဝဲဒီးလိၤနီၤ အတၢ်တတဲဆၢတၢ်ဘၣ်နီၤ တၢ်ကိးဒ့မုၢ်ဒ့မုၢ်နီၤ ဝဲကိးတၢ်မိၢ်တၢ်မိၢ် လံကွံမိၢ်လံကွံမိၢ် ဘၣ်လဲၤပှၤဖုပှၢ်တဲဝဲ အတမ့ၢ်ဘၣ်နဟဲကွၢ်နဖိခွါလၢဒ်အဘၣ်မနုၤလဲၣ်တဲဝဲ တဘျီန့ၣ် အဝဲသ့ၣ်ဒီမုၢ်အခံန့ၣ် လဲၤကွၢ်ဝဲန့ၣ်နီၤ အတၢ်န့ၣ်အလိၤကသါကသါနီၤ မ့ၢ်ချ့ထံၣ်ထံၣ်ကိၢ်ထံၣ်ထံၣ် မ့ၢ်တၢ်ဂ့ၤအီၤတခါန့ၣ် အဝဲတဲမးတဘၣ်လၢၤဘၣ်နီၤနီၤ အပှၤ မ့ၢ်သးဖိခွါတၢ်ဘၣ်မနုၤလဲၣ်နီၤ တဘျီန့ၣ် မ့ၢ်အိၣ်တဆူၣ်ဘၣ်ဃီဧါ တဘျီန့ၣ် အမိၢ်န့ၣ်မၤန့ၢ်အီၤကသံၣ်ကပၢ်ဝံၤလီၤဒီး ပျဲအီၣ်ဝဲနီၤ ပျဲအီၣ်ဝဲသ့ၣ်အတၢ်တကိၢ်ညါလၢၤဘၣ်စ့ၢ်နီၤနီၤ ပှၤမ့ၢ်ဆိက့ဆါဘီတၢ်ကသ့ၣ်ဒုး ပှၤတဲတၢ်ဒုး ပှၤကျၢၤလိာ်သးယဲနီၤ အတၢ်န့ၣ်တကျၢၤသးဘၣ်စ့ၢ်နီၤ ပှၤ ဝဲမိၢ်ဒုးမၤတဘၣ်လၢၤဘၣ်နီၤ တၢ်တဲဒၣ်ဖဲနိနဲၣ်တဝီပူၤန့ၣ်နီၤ အိၣ်ကဒီးလၢသရၣ်တဂၤယဲနီၤနီၤ အိၣ်သရၣ်တဂၤန့ၣ် ဘၣ်ဃးလၢတၢ်အူတၢ်ပီဒုးတစဲးတမှဲၤသ့ကျၢၤယမီနီၤ ဒ်သိးလၢပှၤဆှၢခိးဝဲ ပှၤကွဲကလၤ တစဲးမှဲၤဒုးဒွးတၢ်ဒုး ပှၤအါကူအီၣ်ဖဲန့ၣ်ယလီၤမနီၤနီၤ ပှၤတဘျီန့ၣ် ဖါလံကွံအမိၢ်န့ၣ်လဲၤဝဲန့ၣ်နီၤ လဲၤလဲၤကိးဝဲဒီပုၢ် ဝဲဒီပုၢ် ဒီးဘၣ်လီၤဒီမုၢ်ပှၢ်ဒၣ် နမၤဂီၤလီၤဘၣ်မံၤမံၤအီၤ တၢ်ဂ့ၢ်အိၣ်တစဲးဖိဝဲ ဖါတံၢ် ဒဝဲဒီပုၢ် ဒီးဟဲဟဲထီၣ်လံပူၤသ့ၣ်တဝဲ နယီၤထီၣ်ကီးတဲထီၣ်လၢကီၢ်လီၤဒ့ အစံးပံၤဝဲလဲၣ်တဝဲဒၣ် ဟဲဟဲထီၣ်ဟဲထီၣ်တဝဲ တဘျီဖါလံကွံအမိၢ်န့ၣ်လဲၤထီၣ်ဝဲန့ၣ် ဒီးအဘၣ်မ့ၢ်ဘၣ်ဒီးဒီမုၢ်ပှၢ် ဒီးနဟဲလၢသးအိၣ်ဂီၤမ့ၢ် တၢ်ဂ့ၢ်တၢ်ကျိၤလီၤတိၢ်လီၤဆီအိၣ်မနုၤလဲၣ်တဝဲ အပှၤတဲတဂ့ၤ တဝဲဒီပုၢ်တဝဲမ့ၢ် သးဖိခွါဖါလံဘ့ ဝဲဖါလံကွံတဂၤမ့ၢ် အတၢ်ဘၣ်မနုၤလဲၣ် တသ့ၣ်ညါဘၣ်တဝဲဒၣ် စးထီၣ်လၢမနၤကီးန့ၣ် အတၢ်ဟဲက့ၤပာ်ဖှိၣ်မုၢ်တကွၢ်မုၢ်န့ၣ်နီၤ အတၢ်နီၣ်ထီၣ်သးဂီၤခီန့ၣ်နီၤ သးနီၣ်သးဂီၤခီသးကိးလဲၤလိာ်ဒီးကိးဘျီကိးဘျီန့ၣ် သးဖိခွါန့ၣ် အတၢ်မံဂဲၤထၢၣ်ဂီၤမးတဝဲ မ့ၢ်တၢ်တနံၤညါအံၤဒီး သးကိးဂဲၤထၢၣ်ဒီး အတၢ်တကျၢၤလီၤဃာ်ဒီး ပှၤသူၣ်စွဲလၢသးစွဲလၢ အတၢ်ဘၣ်မနုၤလဲၣ် တသ့ၣ်ညါဘၣ်တဝဲ အဃိတမံၤတမံၤနကဲလဲၤဆဲးကွၢ်စၢ်ဒ် မ့မ့ၢ်လၢနၤနသ့ၣ်ညါလီၤတံၢ်ဒိၣ်တစဲးတဝဲ တဝဲ ပှၤဖါတံၢ်အီၤန့ၣ်သ့ၣ်ဒီး တမၤယံာ်မၤနီၢ်သး ညိလီၤထၢၣ်လဲၤပျးဝဲဒၣ် ဖါလံကွံအမိၢ်ခံန့ၣ်နီၤ လဲၤလဲၤတုၤလီၤ ဟဲလဲၤကွၢ်စၢ်ဒ်ဝဲဒီမုၢ်ပှၢ်တဝဲ တဘျီဝဲ ဖီၣ်လီၤကွၢ်ဝဲဝဲဒၣ် ဖါလံကွံအစုန့ၣ်ဃဲ အပှၤဒီးဒီမုၢ်ပှၢ်ဧၢနၤ နဖိခွါတၢ်ဂ့ၤအီၤမၢနၤတဝဲ ဒီးမတၤဒုဂ့ၤလဲၣ်တဝဲမုၢ်ပှၢ် အမ့ၢ်ပှၤတဝဲ ချၢၣ်ဖး ဖဲချၢၣ်ဖးဒိၣ်တခိၣ်န့ၣ်တဝဲဒၣ် မ့ၢ်တၢ်အီၣ်လီၤမ့တမ့ၢ် တၢ်ဝဲန့ၣ်အကလၤချုးလံ တဲဝဲဒၣ် တၢ်တနီၣ်သူၣ်နီၣ်သးလၢၤဘၣ် တဲဝဲဒၣ်. အဃိန့ၣ်ဒုး နကဘၣ်မၤလၢချ့တဘိ ဒီးမၤကလီၤ ဒီဖုပှၢ် တဲဝဲ တမံၤတမံၤနကဲတဲပၠးဒံး တဲဝဲဒၣ်. ကျိၣ်ဖိစ့ဖိဒီး တမ့ၢ်တအိၣ်ဘၣ် ဘၣ်ဆၣ်သနာ်က့ဒုး ပကဂုာ်ကျဲးစၢးဃုထံၣ် တဲဝဲ. ပှၤတဘျီန့ၣ် ဖါတံၢ်ဂၤန့ၣ်နီၤ ဒွးလီၤဝဲဒၣ်နၤ ဒီးသွဲၣ်နၤ ဒွးတဒွး ဒွးတဒွး ဒွးတဒွးနၤ ဒွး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 ဖးယံာ်နၤနီၤ. ပှၤကဲ တဲဝဲဒၣ် တမံၤတမံၤဂ့ၤန့ၣ်နီၤ ပကကွဲဆိန့ၢ်ကလၤ ပကွဲန့ၢ်ကလၤဝံၤန့ၣ်နီၤ ပကလဲၤဆှၢန့ၢ်လီၤခီနီၤ မ့ၢ်ကကိညါလီၤယါနီၤ မ့ၢ်ကဘျါယါ တဲဝဲ. ပှၤတဘျီန့ၣ် ဖါတံၢ်ဂၤနီၤ ထုးထီၣ်ဝဲလုၢ်ဂီၤ မ့ၢ်လုၢ်ဘီ မ့ၢ်ဒဲးဝဲဒၣ်ပကၠီသ့ၣ်တဖၣ်နီၤ အူလီၤတၢ်အူတၢ်ပီလံနီၤ တဂၤန့ၣ်နီၤ. အူတၢ်အူတၢ်ပီဝံၤဘျီလၢပျဲလ့ၤဝဲဒၣ် ဖါလံၣ်ကွ့န့ၣ်နီၤ. ပျဲလ့ၤဝဲဒၣ်ဖါတံၢ်လံၣ်ကွ့လီၤဒီး ဖါတံၢ်လံၣ်ကွ့တၢ်တကိညါလီၤ. တဘျီန့ၣ် အကွဲန့ၢ်ကလၤန့ၣ်နီၤ ကွဲကွဲပှၢ်စုခံပၤန့ၣ် ပကတဲတဲမး ဒီးလုၢ်ပှဲၤထးလံနီၤနီၤ. တဘျီကဲ တ့ထီၣ်န့ၢ်ခီဖဲန့ၣ် တဘ့ၣ်ခံဘ့ၣ်နီၤ မၤဝဲဆီညၣ်ဒီးသ့ၣ်အမ့ၢ်လၢလုၢ်အမ့ၢ်တၢ်အီၣ်တၢ်အီဖဲန့ၣ်နီၤ. တဘျီန့ၣ် ဖါတံၢ်သရၣ်န့ၣ် လဲၤဝဲလၢချၢၣ်ခီၣ်ထံးန့ၣ်နီၤ. နထူဖါသၣ်ကမဲာ်ဒၣ်ဝံၤလီၤဒီး မုၢ်ဝါထီၣ်ကဒီးတဂီၤလံနီၤ. မုၢ်ဝါထီၣ်ကဒီးတဂီၤနီၤ ဖါတံၢ်လံၣ်ကွ့တဂၤန့ၣ် တၢ်တကိညါလီၤနီတစဲးဘၣ်လီၤ. အိၣ်ထီၣ်က့ၤလၢအတၢ်န့ၣ်နးထီၣ်ကွ့ၢ်ကွ့ၢ်လီၤနီၤနီၤ တၢ်အလၢာ်ဒ့ၣ်ဒ့ၣ်ကိၢ်ထီၣ်လီၤနီၤနီၤ. အပှၤ သရၣ်ဂၤန့ၣ် ဟဲကွၢ်တဘျီလၢပှၤ ဒီမုၢ်ပှၢ်ဧၢ အံၤဒ်တၢ်ကိၢ်လၢမၤယံလီၤနီၤနီၤ. ကဘၣ်မၤစၢၤသးဖိဒိၣ်ကွၢ် ဖါလံၣ်ကွ့အမၤစၢၤလဲၣ် တဲဝဲ မၤတဘၣ်လၢၤဘၣ်နီၤနီၤ. အဃိန့ၣ်တမံၤတမံၤဂ့ၤန့ၣ်နီၤ နကဘၣ်ဃုန့ၢ်ဝဲသရၣ်လၢ အိၣ်ဒီးတၢ်အူတၢ်ပီလၢ လၢတၢ်အူတၢ်ပီလၢအဆူၣ်လၢဒိၣ်ဒိၣ်မုၢ်မုၢ်စ့န့ၣ်လီၤ တဲဝဲဒၣ်. မ့မ့ၢ်သးဒ်သးမၤတန့ၢ်ဘၣ် တဲဝဲဒၣ်. ချၢၣ်ကစၢ်မုၣ်တဂၤဒီး အတၢ်ကၠိဆူၣ်ဒီးမး တဲဝဲဒၣ်. အဃိနကဘၣ်မၤလၢချ့တဘိ ဒီးနမၤမ့ၢ်တချ့တဘိဒီးဘၣ်ဒီး အဝဲဒၣ်နဖိခွါဒီးကလဲၤကဒါန့ၢ်နၤ တဲဝဲဒၣ်. ဝဲနီၤ တၢ်ကူၣ်ဝဲသရၣ်န့ၣ်က့ၤနီၤ ဖါတံၢ်န့ၣ်က့ၤနီၤ ပှၤဒီမါဝၤကဲတပီၢ်တပီၢ်လိာ်သးနီၤ အပှၤ ဖါလံၣ်ကွ့အပၢ်န့ၣ် ဝဲနီၣ်ဘၣ်ကဒါလၢအပၢ်နၤဧၢနီၤ ဖါလံၣ်ကွ့အဖုန့ၣ်မ့ၢ်နီၤ အပၢ်အပၢ်န့ၣ်မ့ၢ်ဒ်ဧါ. ဖါလံၣ်ကွ့အပၢ်န့ၣ် နီၣ်ဘၣ်ကဒါလၢအပၢ်နၤဧၢနီၤ ဘၣ်မနုၤဃိလဲၣ် ဖါလံၣ်ကွ့အဖုတဂၤန့ၣ်နီၤ တမ့ၢ်ဒၣ်ပှၤကလီကလးဘၣ်နီၤ ပှၤအိၣ်ဒၣ်ဒီးကသံၣ်ပံကသံၣ်ကျၢၤ ဒီးတၢ်အူတၢ်ပီနီၤ ပှၤတဂၤန့ၣ် လၢဝဲဒၣ်စၢ်ပာ်ဟဲလီၤအီၣ်သ့ၣ်ဘ့ၣ်ခါန့ၣ် ဖါတံၢ်လံၣ်ကွ့အဖုန့ၣ်နီၤ ဒီးအတမူတကိးလၢအိၣ်ဒီးကသံၣ်ပံကသံၣ်ကျၢၤအိၣ်န့ၣ် အိၣ်ဘျုးဂၤညါနီၤ အဝဲသ့ၣ်သ့ၣ်န့ၣ် ဒုးဃုဒၣ်ဒုးဒၣ်စၢ်ပာ်န့ၣ် ဒုးဘၣ်ဝဲက့နၤနီၤ အဃိန့ၣ်ဒီး ပှၤတကိးဖျါဝဲမံၤဘၣ်နီၤ. ဒ်သိးပှၤကညီဒုးတၢ်လၢညါလၢအဝဲဒၣ်စၢ်ပာ်ခံးခါန့ၣ် ပှၤကညီလၢအိၣ်ဒီးတၢ်အူတၢ်ပီန့ၣ် အိၣ်ဒီဒူၣ်ညါဖဲန့ၣ်နီၤ တၢ်မၤဝဲတသ့ၣ်ညါဂ့ၢ်ကျိၤခဲလၢာ်ဘၣ် ဒီးပှၤတကိးအမံၤတဘၣ်ခဲလၢာ်ဘၣ်နီၤ. တၢ်တၢဒီးဖါတံၢ်လံၣ်ဘ့အဖုန့ၣ် အတၢ်ဒုးဘၣ်စၢ်ပာ်ယံၤနၤနီၤ. အပှၤနီၣ်ဘၣ်ဝဲလံနၤဧၢနီၤ အဖုန့ၣ်ဘၣ်ဃးလၢကသံၣ်ပံကသံၣ်ကျၢၤ တၢ်အူတၢ်ပီဒီး တဘၣ်လိၣ်တဲလၢၤဘၣ်နီၤနီၤ. တဘျီနီၣ်ဘၣ်ဝဲဒီးပာ်ပိာ်နီၤ ကလဲၤလၢသးပၢ်အိၣ်တဘျဲၣ်နီၤ အပၢ်န့ၣ်အိၣ်တဝီလၢဘူးဒီးလၢ ဝ့ၢ်နၢ်ပၤထံးလံန့ၣ်နီၤ. အဃိန့ၣ် ကဘၣ်လဲၤဒီဒီနံၤညါနီၤ. ကဲတဲဝဲပိာ်မုၣ်ပှၢ် တမ့ၢ်ဘၣ်တမံၤတမံၤဂ့ၤန့ၣ် တဲဝဲသးကက့ၤလၢဟးလၢအဝဲဒၣ်နမံၤပှၢ်အိၣ်တပဲာ်တဲဝဲဒၣ် ဒီးဘၣ်လီၤ. ဒီးသးကလဲၤဃ့တၢ်မၤစၢၤဒုးတဲဝဲတမံၤတမံၤဒီး နအိၣ်ခိးကွၢ်နဖိခွါဒီးတဲအီၤ. မ့ၢ်သးကလဲၤဒုးလီၤမၢ်တသီခံအသ့သးတဲလီၤတံၢ်နၤတသ့ဘၣ်တဲဝဲဒၣ် သးကမၤလၢချ့တဘိယံၤလီၤတဲအီၤ. တဘျီန့ၣ်အပၢ်န့ၣ်ဟံးန့ၢ်ဝဲစ့ကန့ၣ် တနီၤန့ၣ်နီၤ စ့တအိၣ်အါဘၣ်ဆၣ်သနာ်က့ဒီး ငါထီၣ်န့ၢ်မီတီပိာ်စကဲးဖဲန့ၣ်တခိၣ်နီၤ. ငါထီၣ်န့ၢ်ဝဲစကဲးဖဲန့ၣ်တခိၣ်ဘျီန့ၣ် အဝဲလဲၤလွဲန့ၣ် လွဲတလွဲ လွဲတလွဲ လွဲတလွဲနၤနီၤ. လွဲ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  ပှၤမုၢ်ဘၣ်လီၤယၤက့နၤ မုၢ်ဘၣ်လီၤန့ၣ် 4 နၣ်ရံၣ် 5 နၣ်ရံၣ်တုၤလီၤဖဲအဝဲအပၢ်ဟံၣ်ခီၣ်ထံးန့ၣ်နီၤ ဟ့ၣ်လီၤဝဲကျိၣ်စ့လီၤစကဲးကစၢ်န့ၣ်ဟဲက့ၤဝဲန့ၣ်နီၤ. လဲၤကိးဝဲပၢ် ဝဲပၢ် ပှၤပၢ်ကိးဆၢဧၢဒီးမတၤတဂၤလီၤ. အကွၢ်လီၤဘၣ်လၢဖိခွါဒီး ဒီးပၢ်က့ ဘၣ်နီၤလီၤဒီး ပၢ်တဲဟဲဟဲထီၣ်လံပူၤနီၤ. ပှၤနီၤ အဝဲဒၣ်ဖါလံၣ်ကွ့အဖုန့ၣ်နီၤ အကဲဒၣ်သရၣ်ဖးဒိၣ်တဂၤယံလီၤ အိၣ်ဖဲတဝီတဖျၢၣ်န့ၣ် အါတက့ၢ်လၢပှၤအဲၣ်ပှၤကွံပှၤဖးဒိၣ်ပာ်ထီလီၤနီၤနီၤ ပှၤမ့ၢ်လိၣ်ဝဲတၢ်မၤစၢၤမံၤမံၤန့ၣ် အါတက့ၢ်လၢပှၤလဲၤဃ့လၢအိၣ်လီၤနီၤနီၤ. အဝဲလဲၤထီၣ်တုၤဝဲဟံၣ်ဘျီ ပှၤဘၣ်လီၤဘၣ်တဲတၢ်န့ၣ် ဟဲလၢပၢ်အိၣ် ဒီးတထံၣ်န့ၣ်ဟဲပၢ်အိၣ်နီတဘျီဘျီဘၣ် တဲဝဲဒၣ်နၤလီၤမၢ်ပ့ၤ ဒီးပၢ်တချုးတဒါဘၣ် လၢစ့လၢဃုာ်လၢဘုသ့ၣ်တဖၣ်အံၤ ဒီးတချုးဒါဘၣ်တဲဝဲ ဒီးနတၢ်အံၤမ့ၢ်နဟဲလၢပၢ်အိၣ်ဘၣ်မံၤမံၤယၤ အံၤဒီးပၢ်နလံၤခွါတဂၤန့ၣ် တဲဝဲဒၣ်အံၤဒီးတဲပၠးဝဲတၢ်ဂ့ၢ်တၢ်ကျိၤနီၤ တဆီဘၣ်တဆီ တဆီဘၣ်တဆီလီၤဒီး အလီၤတဲဝဲဒၣ် တလိၣ်ကိၢ်ဘၣ်ပၢ်တဲတဲဝဲဒၣ် သးလံၤခွါန့ၣ် သးကမၤနၤလၢပြးလီၤတဲဝဲဒၣ် အဃိန့ၣ် သးကမၤလၢအစၢ်တဘိတဲဝဲဒၣ် သးမၤစၢ်မ့ၢ်တန့ၢ်ဘၣ်န့ၣ်နီၤ သးကဒွဲၣ်အူထီၣ်က့ၤဝဲဒၣ်ချၢၣ်တခိၣ်န့ၣ်ပၠးလီၤတဲဝဲ သးကမၤအူအီၣ်ဒီခိၣ်လီၤနီၤ ပှၤ ဖးဆူၣ်လီၤနီၤ ပှၤဖုတဂၤန့ၣ်နီၤ ပှၤတမံၤမံၤဝဲမ့ၢ်တဲဝဲဖဲန့ၣ်တနၤနီၤ မ့ၢ်တဲန့ၣ်ဖဲန့ၣ်တနၤလီၤဒီး မုၢ်ဝါထီၣ်ကဒီးတဂီၤလံနီၤ မုၢ်ဝါထီၣ်ကဒီးတဂီၤလီၤဒီး အဝဲသ့ၣ်သ့ၣ်ခဲန့ၣ် က့ၤဒီးစကဲးဒီးလဲၤလဲၤက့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 ၤတုၤလီၤဝဲနိနဲၣ်တဝီန့ၣ် မုၢ်ဘၣ်လီၤယညါနီၤနီၤ မုၢ်ဘၣ်လီၤက့ၤဝဲတုၤလီၤကဲ ဖဲလဲၣ်သးလံၤခွါဖဲလဲၣ်တဲဝဲဒၣ် ဒီးတၢ်လံၤခွါအိၣ်ဖဲခးပူၤန့ၣ်ဘၣ် တဲဝဲဒၣ်တဲအီၤပၢ် ကဲ သးကကွၢ်စၢ်ဘျးဘျးတဲဝဲ ပှၤတဘျီန့ၣ် အပၢ်န့ၣ်ဖီၣ်လီၤဝဲဃဲ ဃဲ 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 ဖီၣ်တဖျါဖိလီၤအပှၤ သးလံၤခွါဒီး မ့ၢ်ဘၣ်တဲလၢတၢ်ကတိၤလၢာ်ဒီး အကၠိဖးဆူၣ်ညီတဂၤညီ အတဒံဖးပှဲၤညီနီၤ မ့မ့ၢ်ဒ်သိးလၢပှၤပျံၤတၢ်ဆူၣ် အဝဲဒၣ်တဒံတပှဲၤဘၣ်သ့ၣ်တဖၣ်န့ၣ်ဒီး အလွဲၢ်သဒၣ်ပှၤဖးယံာ်လံတဲဝဲဒၣ် အဃိန့ၣ် အကၠိဆူၣ်ဒံးအဃိန့ၣ်ဒီး အအိၣ်မူဝဲဒံး တဲဝဲဒၣ်နီၤ. အံၤဒ်နမ့ၢ်တလဲၤတဲကျၢၤဆိသးဘၣ်ဒံးဘၣ်ဒီး တယၢၤန့ၣ် သးလံၤခွါဖျိးယလီၤနီၤ. ကဲ တမံၤတမံၤဂ့ၤနီၤ ပၢ်တဲနီၤ, ပၢ်ဒုးကခိးတုၤလၢမုၢ်နၤတၢ်ခံး အဝဲဒၣ် မ့ၢ်မုာ်မုာ်နီၢ်နီၢ်မး တဲဝဲဒၣ်. အဃိန့ၣ်နီၤ တဲပၠးနသုဒ်သံဖိန့ၣ်နီၤ တဂၤဂ့ၤတဂၤဂ့ၤ တဲဝဲဒၣ်, သးမ့ၢ်စံၣ်လီၤန့ၣ်နီၤ သုတဘၣ်လိၣ်သံကွၢ်ဘၣ်သးဘၣ်, ပၢ်နကလဲၤဖဲလဲၣ် ဖုနကလဲၤကက့ၤဖဲလဲၣ်နီၤ, တဘၣ်လိၣ်သံကွၢ်တဂ့ၤ တဲဝဲ. တုၤမ့ၢ်သးမ့ၢ်ဟဲက့ၤန့ၣ် သုမ့ၢ်ထံၣ်လီၤသးနာ်က့သ့ၣ်ဂ့ၤန့ၣ် တဘၣ်လိၣ်သံကွၢ်ဒံးဘၣ် တဲဝဲ. ပတုၤလၢသးမ့ၢ်ဟဲက့ၤထီၣ်တုၤမ့ၢ်တုၤလၢဟံၣ်ပူၤမးဒီး သံကွၢ်သးဒီးသးကတဲပၠးနၤ တဲတဲ ပှၤ တဘျီလီၤဒုး မ့မ့ၢ်လၢအဝဲဒၣ်ဖးလ့ၣ်ကွံအဖုန့ၣ်နီၤ ပူၤန့ၢ်ဝဲဒၣ် အဝဲဒၣ်ပကၠီန့ၣ်နီၤ, ပူၤဒီးပူၤ ပူၤဒီးပူၤ ရိးတၢ်အူတၢ်ပီမၤနွံကမီၤန့ၣ်နီၤ, ဝံၤလီၤဒုး ပျဲလဲၤထီၣ်ဝဲဒၣ်ဖးလ့ၣ်ကွံန့ၣ်နီၤ, ဒ်သိးတၢ်ကကိညၢ်လီၤထီၣ်ဝဲ သုတၢ်တနးထီၣ်တဂ့ၤန့ၣ်နီၤ, ပျဲလဲၤထီၣ်ဝံၤလီၤဝဲ ခိးခိးဘ့ၣ် 8 နၣ်ရံၣ် 9 နၣ်ရံၣ် လါကပီၤခွ့ကၠီချါနီၤနီၤ, ပှၤ ဖုပှၢ်ကံစံၣ်လီၤလံနီၤ, စံၣ်လီၤထၢ လဲၤကၠီဒီးတၢ်ဒုးတၢ်နီတမံၤဘၣ်ဆ့နီၤနီၤ ကမၤလၢမုာ်မုာ်လီၤ မၤဘၣ်ဒ်ဝဲ ကမၤလၢကၠါယံလီၤ တဲအဖိစၢ်န့ၣ်နီၤ, ဖုသးပှၢ်ဒီးနီၤ ဖးလ့ၣ်ကွံအဖုန့ၣ် စံၣ်လီၤလီၤလဲၤ လဲၤလဲၤလဲၤ ပှၤလဲၤမၤနၤလၢဝဲတတဲယဲဘၣ်နီၤနီၤ, ပှၤဖးလ့ၣ်ကွံအီၤန့ၣ် အဖုန့ၣ်နီၤ အဘၣ်လိၣ်တဲဘၣ်နီၤနီၤ ခီၣ်က့ၣ်ဒုၣ်လီၤနီၤ ဝဲဆဲးညါတပၣ်တကွီတကွီတကွီ ဒ်သိးညါဝဲသူၣ်က့သးပှၢ်ဆဲး ကသံၣ်ပံကသံၣ်ချီ မ့ၢ်ချၢဃံဒ်မ့ၢ်ဘီသိၣ် မ့ၢ်မုၢ်ဂီၤလါဂီၤဆၣ်ဂီၤသ့ၣ်ညါ က့ၣ်ဃ့ပြးယလီၤနီၤ အဖုတဂၤန့ၣ်နီၤ. တဘျီန့ၣ်အဖုန့ၣ်လဲၤလီၤမးဖးယံာ်ညါနီၤ, တကၠိဖိန့ၣ်ဟဲက့ၤလံ, ဟဲက့ၤဖျါမးသူသူသူဖဲလါကပီၤကျါနီၤ, အမိၢ်ဒီးပၢ်ဒီး ဖးလ့ၣ်ကွံအမိၢ်အပၢ်ဒီးကွၢ်လီၤဖျါလံ, တမ့ၢ်တဲတၢ်နီတမံၤဘၣ်. ကွၢ်ဝဲဒၣ်ပၢ်န့ၣ် ဟဲက့ၤဝဲဒၣ်ဖဲထၢကူကၠီၤခံန့ၣ် ဒ်သိးဝဲတနီၤနီၤ ပှၤသူၣ်က့သးပှၢ် ပှၤဖိဒံဖိသၣ် ပကတဲမးအကလၤဟးလီၤဒုး ပှၤလဲၤဝါက့ၤန့ၢ်အကလၤ, ပှၤမၤဖဲထၢကူဖၢၣ်လိာ်အိၣ်တဆၢဒံးဧါ, ဟဲက့ၤဘိၣ်က့ၤန့ၣ်တဘိၣ်အံၤနီၤ. တဘျီန့ၣ် ဟဲက့ၤဟဲက့ၤဟဲက့ၤထီၣ်တုၤဝဲဟံၣ်ပူၤလီၤဒီး အဝဲဝၢ်လီၤဝဲအလံၤကွါကလၤနီၤ. ပြူယလံၤကလၤဟဲက့ၤ ပြူယလံၤကလၤဟဲက့ၤနီၤ, အဝဲဝၢ်လီၤက့ၤန့ၣ် ခံဝီသၢဝီမၤကဒါတၢ်အူတၢ်ပီန့ၣ်တဖျါဘျီကဲ တဲအီၤတဘၣ်လိၣ်ကိၢ်လိၣ်ကလီၤဘၣ် တၢ်တဲအီၤပၢ်တဲ, အံၤဒ်နီၤ သးလံၤခွါတဂၤဒုး မ့မ့ၢ်ဆ့ၣ်ထီၣ်ဒီး အတၢ်ကနီၤထီၣ်သးလီၤတဲဝဲဒၣ်. အဃိန့ၣ်ဒုး တၢ်တဟါညါဒီး ပျဲအိၣ်ဘှံးပျဲအိၣ်သါကၠိဝဲကၠီနီၤ. တဘျီန့ၣ် အဝဲသ့ၣ်ဒီဖိမိၢ်ဒီဖိပၢ်သၢဂၤန့ၣ် ဟဲက့ၤထီၣ်ဟံၣ်ပူၤန့ၣ်နီၤ. ပှၤတဲပၠးဝဲဒၣ် တဲဒၣ်သးလဲၤလၢ သးလဲၤန့ၣ်တဲဝဲဒၣ်, သးလဲၤဃ့လၢမုၢ်ဂီၤန့ၣ် တၢ်တဘၣ်အဲၣ်ဒိးဟ့ၣ်သးယိၤဘၣ် တၢ်ကဘၣ်သးဂဲၤသးယဲနီၤ. အဝဲဒၣ် ဖးလ့ၣ်ကွံအဖုန့ၣ်တဲဝဲဒၣ်နီၤ အတၢ်ဘၣ်သးဂဲၤသးယဲတဲဝဲဒၣ်, ဘၣ်ဆၣ်သနာ်က့ဒီး အတၢ်ဂဲၤသးမၤသးတပ့ၢ်ဘၣ်မး အကၠိတန့ၢ်ဘၣ်နီၤ. အဃိန့ၣ် သးတဲလၢမုာ်မုာ်လီၤ, သးတဲမ့ၢ်သးဃ့မ့ၢ်တန့ၢ် သးကမၤလၢ သံခံဝီတဝီမး တၢ်တဲအီၤ, ပှၤအတၢ်ဟ့ၣ်လီၤသးယဲလီၤတဲဝဲဒၣ်. တဲနီၤအိၣ်ဝဲဒၣ် မုၢ်ဝါထီၣ်ကဒီးတဂီၤလံနီၤ, မုၢ်ဝါထီၣ်ကဒီးဒီး ပှၤဖးလ့ၣ်ကွံန့ၣ်ဂဲၤထၢၣ်လံနီၤ. ဖးလ့ၣ်ကွံဂဲၤထၢၣ်လီၤဒီး သ့ၣ်ညါလံ အဖုလဲၤမၤစၢၤန့ၣ်နီၤ, သ့ၣ်ညါဝဲလံ. တဘျီဒီးတဲအဖုန့ၣ် ပှၤဖုဧၢနီၤ, တၢ်ဘျုးလီၤဖုတဲဝဲဒၣ်, မ့တမ့ၢ်လၢနၤမးဒံးဘၣ်ဒီး သးဒီး သးသံညီက့လီၤတဲဝဲဒၣ်, အဃိလၢနဃိနဘျုးနဖှိၣ်ဒီးတၢ်ဘျုးဖုနီၤ. အါ ဘၣ်နီတမံၤအဖုက့နီၤ, ပှၤအဲၣ်ဝဲလံတၢ်လံ ဒိၣ်ထီၣ်သီ ပိာ်ခွါဖိလိၣ်ဘီဘိထီၣ်ဖဲန့ၣ် 18 နံၣ် 19 နံၣ် ဖိသၣ်ခွါတုၤဝဲန့ၣ်နီၤ, ပှၤဖံဖုအဲၣ်ဝဲသ့နီၤနီၤ, မ့ၢ်အဖံန့ၣ်တအိၣ်လၢၤဘၣ်နီၤ, အဖံန့ၣ်တၢ်သံသဒၣ်လံနီၤ. အဖုန့ၣ်အိၣ်က့ၤကၠီပှၢ်လီၤနီၤနီၤ. တဘျီမံအိၣ်သကိးဝဲဒၣ် အဝဲဒၣ်အလံၤဖဲန့ၣ် တနွံဘျဲၣ်ဘျဲၣ်ခံနွံယဲနီၤ, တဘျီန့ၣ် အဝဲက့ၤဝဲနီၤ, က့ၤက့ၤက့ၤတုၤလီၤလၢတဝီလီၤဒ်နီၤ, ဖးလ့ၣ်ကွံန့ၣ်မၤ ဒ်သိးလၢညါပူၤကွံာ်မၤအသိးန့ၣ်နီၤ, တလါဘၣ်တလါ တနံၤဘၣ်တနံၤန့ၣ်နီၤ, ပတုၤလၢဖးလ့ၣ်ကွံန့ၣ် အသးနံၣ်နုာ်လီၤဖဲန့ၣ် 24 နံၣ်ဧါ 25 နံၣ်ဧါနီၤ, ခံနၤဒီးမါအိၣ်ထီၣ်လံနီၤ, ထီၣ်ပှၢ်ထီၣ်တဂၤလံနီၤ, အမါဒ်ဝဲတကိးဖျါမံၤဘၣ်နီၤ, ထီၣ်ပှၢ်ဒီးအမါတယံာ်တမီၢ်ဘၣ်ဒီး အဖိန့ၣ်အိၣ်ဒီးတဂၤယဲနီၤနီၤ, အိၣ်ဒီးတဂၤန့ၣ်ဘျီဒီး ပှၤတယံာ်တမီၢ်ဘၣ်န့ၣ်လီၤဒီး ပှၤဘၣ်တဂီၤန့ၣ်နီၤ, ဖးလ့ၣ်ကွံဒီးအဖိအမါဒီးအမိၢ်အပၢ်ဒီးအပုၢ်သ့ၣ်တဖၣ်န့ၣ်နီၤ, အဝဲဘၣ်လၢအဝဲအီၣ်မ့ၤခါနီၤ, တကၠိဖိန့ၣ် ပှၤဟဲစံၣ်တဂၤန့ၣ်နီၤ, ပှၤစံၣ်န့ၣ်ဖဲန့ၣ်ခါန့ၣ် ဘၣ်ဒီး လီၤတဲာ်စိအိၣ်လံနီၤ, အဝဲဒၣ် phone န့ၣ်အိၣ်လံနီၤနီၤ, phone Nokia ဃးတဖျၢၣ်လၢညါ အိၣ်ဒီး Motorola ဂီၤတဆၢဒ် phone လၢညါ ဒိတၢ်ဂီၤတန့ၢ်ဘၣ်တဆၢမးနီၤ, ပှၤဟဲစံၣ်န့ၣ် ဟဲစံၣ်တူတူဝဲမုၢ်ဂၤ ဝဲဖါတံၢ် ဒီးဘၣ်လီၤဖိဒိၣ်, အီၣ်မ့ၤအီၣ်မ့ၤယၤဖိဒိၣ် အီၣ်မ့ၤယၤ, အီၣ်အီၣ်ဖါတံၢ်တဲဝဲ, အတမ့ၢ်ဘၣ်တဲဝဲအံၤဒီး, ပှၤစဲးကျိးနၤ phone တဂၤတဲဝဲ ဂ့ၢ်ဂီၤအူလီၤတဲဝဲဒၣ်, တဲဝဲဒၣ်တၢ်ဂ့ၢ်တၢ်ကျိၤရ့ဒိၣ်တဲဝဲဒၣ်, ဒီးမတၤတဂၤလီၤတဲဝဲ, သ့ၣ်ညါဘၣ်တဲဝဲဒၣ် အတၢ်ကလုၢ်သးပှၢ်ဖုသးပှၢ်တဲဝဲဒၣ်, အဃိန့ၣ်တၢ်လိၣ်ဘၣ်နၤ အဲၣ်ဒိးတဲအီၤနသုတဲဝဲဒၣ်, ကဲကဲကဲ, မၤယံာ်မၤနီၢ်သုသးလၢတဂ့ၤတဲဝဲ, ပှၤအဝဲသ့ၣ်တဖုန့ၣ် အီၣ်မ့ၤအီထံတချုးလီၤနီၤ ဟံၣ်ဖိဃီဖိတဖုန့ၣ်နီၤ သ့ၣ်ဃၢၤက့သ့ၣ်ဃၢၤခီၣ်ဝံၤလီၤဒီး အဝဲသ့ၣ်လဲၤပၠးဝဲဖိဒိၣ်ခွါန့ၣ်ခံနီၤ, ကဲ, တဘျီန့ၣ်ဖိဒိၣ်ခွါန့ၣ် ကိးဒၣ် phone လၢဖုဂၤန့ၣ်အိၣ်န့ၣ်နီၤ, ဖုဂၤန့ၣ်ဘၣ်ဝဲဒၣ်ဖဲဝဲဒၣ်ဖးလ့ၣ်ကွံအဖုန့ၣ်နီၤ, တဘျီဒီးဖးလ့ၣ်ကွံအပၢ်န့ၣ် ကိးဒၣ် phone န့ၣ် hello မတၤတဂၤလီၤ, ဘျီဘၣ်လၢအပၢ်ဒီး ဒီးပၢ်နၤလၢ်တဲဝဲ, ဂ့ၤသးလီၤ တၢ်တဲအီၤကဲ တၢ်တဲအီၤဖိခွါဧၢနီၤ, တမံၤတမံၤဂ့ၤန့ၣ်နီၤ ကနၣ်ပၢ်မ့ၢ်ထံနီၤ, ပၢ်ကတဲပၠးနၤတၢ်ကတိၤ တၢ်တဲအီၤ ပၢ်ကစးထီၣ်တဲပၠးနၤတၢ်ဂ့ၢ်တၢ်ကျိၤ တၢ်တဲအီၤ အတမ့ၢ်ဘၣ် တဲဝဲပၢ်တဲ, အအံၤဒ်တယံာ်တမီၢ်ဝဲဒီး ပၢ်ဒုးကဘၣ်က့ၤကဒီးလီၤ တၢ်တဲအီၤ, ဒုးက့ၤဖျီပၢ်တဲဝဲ, နက့ၤဒုးနအီၣ်ဘၣ်လီၤမး ပၢ်တဲအီၤ က့ၤလၢပျံၤခိၣ်တကပၤန့ၣ် ပၢ်တဲပၠးယၤမးနီၤ. အဃိန့ၣ်ဒီး အဃိန့ၣ်တချုးလၢပၢ်က့ၤတဘၣ်ဒီး ပၢ်ဒုးအဲၣ်ဒိးထံၣ်သးလံၤသ့ၣ်တဖၣ်န့ၣ်က့နီၤ လၢနသုသ့ၣ်တဖၣ်န့ၣ် ပၢ်အဲၣ်ဒိးထံၣ်သုမဲာ်သုမဲာ်နါယဲ တၢ်တဲအီၤ. အလၤနၤပၢ် နဲဒၣ်နထိဝဲဖိဒီး နတဲလၢတၢ်သံတၢ်ပှၢ်ဂ့ၢ်ကျိၤယလဲၣ်. အပၢ်တဲအီၤ တမ့ၢ်သးတဲကလိၣ်နီၤဘၣ် ပၢ်တဲ သးတဲနၤတၢ်ဂ့ၢ်နီၢ်ကီၢ်လီၤ တၢ်တဲအီၤ. အဃိန့ၣ်ဒီး ယမၤနီၣ်နသုသးလီၤတဂ့ၤ ဟဲလီၤက့ၤလၢပၢ်အိၣ်န့ၣ် ပၢ်ဒုး တဲဘီၣ်ဆီန့ၣ် အဝဲသ့ၣ်ညါဒီးသးမုၢ်နံၤကထီၣ်ဘးယဲနၤနီၤ ဖုသးပှၢ်တဂၤန့ၣ်နီၤ. အဃိန့ၣ် တချုးန့ၣ်ဟဲဘၣ်ဒီး မၢနမါထဲ အဝဲမၢသးဒ့မုၣ်အီၤန့ၣ် အဝဲဒၣ်ထဲဝဲလဲၣ် အဝဲဒၣ် ထါန့ၢ်သးဝဲဒၣ် ယၣ်ထါတဘ့ၣ်တဲဝဲဒၣ် သးမ့ၢ်က့ၤလၢပျံၤကီၢ်န့ၣ် သးကက့ၤကၠီလၢပျံၤကီၢ်မးတဲဝဲ. ပှၤ အဖိဝဲဒၣ်ဖါလံၣ်ကွ့အပၢ်န့ၣ် ပှၤတယာ်တၢ်ခိၣ်တၢ်ခံတဘၣ်နီၤ တမံၤမံၤ ဒီးပၢ်မ့ၢ်န့ၣ်တမံၤမံၤနီၤ ခိးနီၣ်တသီခံသီလဲၤလီၤတုၤလီၤတၢ်တဲအီၤ. ပှၤတဘျီန့ၣ် ဖါလံၣ်ကွ့အမုၢ်န့ၣ် ပှၤထါတၢ်သ့ယံၤနၤနီၤ ပှၤ အဝဲထါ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  ဒီဒီနံၤဒီဒီနၤယါ ဂုာ်ကျဲးစၢးထါလဲၤလိာ်ယဲနၤနီၤ. ထါကဲအီၤကဲ တဘျီန့ၣ် အဝဲသ့ၣ်ကတဲာ်ကတီၤထီၣ်သးထၢၣ်ဖိမီၤဖိလီၤဒီး အဝဲသ့ၣ်ငါထီၣ်ဝဲကါတခိၣ်လီၤ လဲၤဝဲလၢအဝဲဒၣ် ဖါလံၣ်ကွ့ဖုတဝီန့ၣ်နီၤ. လဲၤလဲၤလဲၤတုၤလီၤမ့ၢ်လီၤန့ၣ် တအိၣ်နီၣ်ဝဲလဲၤထီၣ်တုၤလၢဟံၣ်ပူၤလီၤနီၤ ဘၣ်ကတဲညါလၢချ့တဘိလီၤနီၤ. တဘျီဖါလံၣ်ကွ့အပၢ်န့ၣ် ဟ့ၣ်လီၤဝဲအပၢ် ဖါလံၣ်ကွ့အဖုလၢယၣ်ထါန့ၣ် အံၤလၢကဲပၢ် နဒဲမုၣ်ထါနၤယၣ်တဘ့ၣ်မ့ၢ်နကွၢ်ဂ့ၤယယယ အဝဲထဲဒီးအပှၤဘၣ်ပိာ်ဂ့ၤထံဆါနၤ တဲဝဲဒၣ် ပှၤမ့မ့ၢ်သးဒဲမုၣ်စုလီၢ်ဒီး သးကွၢ်ဂ့ၤကီဘျီဒဲးလဲၣ် တဲဝဲဒၣ် တမ့ၢ်လၢသးပတြၢၤဘၣ် ပှၤသးဒဲမုၣ်စုလီၢ်တၢ်ထါတၢ်ဖးဂ့ၤညါဒီး ခွဲးဒီးဖီမုၢ်မုၢ်နီၢ်နီၢ် တဲဝဲဒၣ်. ကဲ တမံၤတမံၤဂ့ၤန့ၣ်နီၤ ပၢ်တဲ အအံၤဒုး ပၢ်ဒုးနီၢ်ကီၢ်ကီၢ်န့ၣ်မ့ၢ်နီၤ ဖုသးပှၢ်န့ၣ် နီၢ်ကီၢ်ကီၢ်န့ၣ် တဲဝဲဒၣ် သးမုၢ်နံၤထီၣ်ဘးဝဲဒၣ်ဖဲ အဝဲဒၣ်ခဲမုၢ်ဆ့ၣ်လီၤ တဲဝဲဒၣ်. ဘၣ်ဆၣ်သနာ်က့န့ၣ်ဒီး လၢတၢ်အူတၢ်ပီဖီခိၣ်တကးဘၣ်ဒီး အဝဲသ့ၣ်သ့ၣ်န့ၣ် ပကတဲမး ပှၤသူၣ်က့သးပှၢ်တနီၤနီၤနီၤ ကျၢၤတၢ်အူတၢ်ပီဒိၣ်တလၢန့ၣ် အဝဲဆဲးကျိးဒီး တၢ်သံဒိၣ်ကစၢ်အိၣ်ယံၤနီၤနီၤ. အဃိန့ၣ် ဃ့ဝဲခွဲးလၢပျံၤကီၢ်န့ၣ် တနွံနီၤနီၤ. အဃိန့ၣ် တၢ်သ့ၣ်တဖၣ်ဒုး ဒီပုၢ်ဒီဝဲၢ်နီၤနီၤ တမ့ၢ်လၢပမၢန့ၢ်ဆူၣ်လၢနသုလၢသုကနာ်အီၤမ့ၢ်မးနီၤ. သုမ့ၢ်နာ်သ့ၣ်န့ၣ် တနာ်ဘၣ်သ့ၣ်န့ၣ်လီၤနီၤနီၤ. အဃိန့ၣ် တၢ်တဲသ့ၣ်တဖၣ်ဒီး တၢ်အူတၢ်ပီဂ့ၢ်ကျိၤသ့ၣ်တဖၣ်ဒီး ပတထံၣ်လၢပမ့ၢ်ဒီး ပတဲလီၤတံၢ်တသ့ဘၣ်. ဘၣ်ဆၣ်သနာ်က့ဒုးယၤဒုး ယကနာ်အီၤယတဲတသ့, ယနာ်အီၤယတဲတသ့နၤနီၤ. ဘၣ်ဆၣ်န့ၣ် ယကနၣ်မုာ်နၤယလီၤ, ယမ့ၢ်တနာ်ဘၣ်ဒီး တၢ်ခဲလၢာ်ခဲဆ့ ယနာ်ဒုး ယနာ်တနီၤနီၤမးနီၤ. အဃိန့ၣ်ဒီးပှၤ တမံၤမံၤန့ၣ်နီၤ တၢ်တဲအဃိန့ၣ်ဒုး သးဃ့ခွဲးတနွံလီၤနီၤ, တနွံမ့ၢ်ပှဲၤဒုးသးကဘၣ်က့ၤလီၤတဲဝဲဒၣ်. ပှၤတဘျီန့ၣ် အဝဲအိၣ်ဝဲဒၣ်နီၤ အိၣ်လီၤပၢ်ဝဲနီၤ ဖံးအီၣ်မနၤပၢ်န့ၣ်မံကထၢၣ်ဂီၤမးနီၤနီၤ. အိၣ်ဒီးန့ၣ် ဘၣ်လၢဘၣ်ကဒီးလၢလါပှဲၤထူနီၤနီၤ, လါပှဲၤထူဘၣ်ဒီးဖဲန့ၣ် သဝီတဖျၢၣ်န့ၣ်အပူၤန့ၣ်နီၤ ပှၤလဲၤငါန့ၢ်ဝဲဒၣ်ဖးဒိၣ်လၢ်မ့ၢ် အဝဲဒၣ် ပှၤဂဲၤစးဖးဒိၣ်တခိၣ်ဒီးယဲနၤဧၢနီၤ, ပှၤကဘၣ်ဂဲၤစးနီၤ. ပှၤတဘျီလါကပီၤဆဲးခိၣ်ထံနီၤနီၤ, တဘျီန့ၣ်မုၢ်ဟါလီၤတုၤတဘျီဒုးနီၤ. ကဲဖုလံၤဧၢနီၤ, တဲဒၣ်ဖါတံၢ် အဝဲဒၣ်ဖါတံၢ်လံၣ်ကွ့န့ၣ် တၢ်တဲအီၤဖုလံၤ, ဖါလံၣ်ကွ့, ဖုတၢ်တမံၤတမံၤဂ့ၤန့ၣ်နီၤ တဘၣ်လိၣ်လဲၤကွၢ်စးလၢပှၤညီတဂ့ၤနီၤ, ဖုဒုးကဟ့ၣ်လီၤနၤတၢ်တမံၤတဲဝဲဒၣ်. တဘျီန့ၣ်ပၢ်သံကွၢ်ဒီး ပၢ်နကဟ့ၣ်လီၤနလံၤမနုၤလဲၣ်. တၢ်ဂ့ၢ်တၢ်ကျိၤဂ့ၤတဘၣ်ဆဲးလၢနၤမးတဲဝဲ သးကဟ့ၣ်လီၤလၢသးလံၤအီၤတဲဝဲ, နသုမ့ၢ်ဘၣ်သးလဲၤကွၢ်စးန့ၣ် လဲၤကွၢ်စးနီၤ. ပှၤတဘျီန့ၣ် ဖါလံၣ်ကွ့အမါဒီးအဖိဒီးအပုၢ်ဒီးအမိၢ်အပၢ်သ့ၣ်တဖၣ်န့ၣ်နီၤ ယုၢ်လီၤခီဒီးလဲၤဝဲန့ၣ်နီၤ. ခဲနီၤကဘၣ်ဖဲ 8 နၣ်ရံၣ်ဧါ, 8 နၣ်ရံၣ်ဘျဲၣ်ဘျဲၣ်ဖဲန့ၣ်နီၤ. ဖါလံၣ်ကွ့အဖုတဲအီၤ တဲကဲဖုလံၤနီၤ, ဖုဒုးကအဲၣ်ဒိးဆဲးနၤ ကသံၣ်ဖံးကသံၣ်ကျၢၤမ့ၢ် နမၤမုာ်ယၤဖုယဲၢ်. ကသံၣ်ဖံးကသံၣ်ကျၢၤဖု, အမၤမုာ်ဝဲသ့ မၤမုာ်ဝဲသ့တဲဝဲ. ကဲ မ့ၢ်မုာ်န့ၣ်နီၤ ကစးထီၣ်တၢ်ရဲၣ်တၢ်ကျဲၤထီၣ်ဒီး ဖုဒုးတၢ်ဆၢကတီၢ်တအိၣ်လၢၤဘၣ်နီၤ, ဖုဒုးတၢ်ဆၢကတီၢ်တအိၣ်တနံၤတၢ်တနံၤညါလီၤတဲဝဲဒၣ်. အဃိန့ၣ်ဒီး ဖုဒုးသူၣ်ကိၢ်သးဂီၤနီၤ အဲၣ်ဒိးဟ့ၣ်လီၤက့ၤတၢ်ကူၣ်ဘၣ်ကူၣ်သ့နစုပူၤဒီးတဲအီၤ. တဘျီန့ၣ်အဖုန့ၣ် ဒွဲၣ်ဒီးပနဲသၢဘိနီၤ, နမ့ၢ်ဒီးမူမူနီၢ်နီၢ်ကလီၤထီၣ်သးဝံၤဘျီဒီး သိအူသိပီ တၢ်သ့ၣ်ကသံၣ်ဖံးကသံၣ်ကျၢၤသ့ၣ်တဖၣ်နီၤ, ဖုန့ၣ်မၤပာ်ဝံၤလီၤလံ. ကဲ ဘ့ၣ်လီၤဆၢကူဆၢခါခဲလၢာ်နီၤ, ပာ်တီၢ်က့ၤဝဲဒၣ်ဖဲထၢကူခးချံၣ်ဒီးတဘ့ၣ်ဘၣ်လီၤနီၤ. ပှၤတဘျီန့ၣ် ဖါလံၣ်ကွ့န့ၣ်နီၤ ခးချံၣ်ဒီးဘၣ်ဘၣ်နီၤ ဆ့ၣ်နီၤဖဲဃၣ်ချၢဃံဃဲနီၤ, တဘျီန့ၣ်အဖုန့ၣ်ဆဲးလံနၤဧၢ, ဆဲးတဆဲး ဆဲးတဆဲး ရိးပၠးလၢတၢ်အူတၢ်ပီနီၤ, ဆဲးဒီးပရိပၠး ဆဲးပၠးရိမးနီၤ, ဆဲးတဆဲး ဆဲးတဆဲး ပှၤဆဲးကရိဝဲယလၢနၤနီၤ. ဆဲးတဆဲး ဆဲးဆဲးဆဲး ပှၤချၢဃံန့ၣ် မ့ၢ်ဘီသိၣ် မ့ၢ်အ့ကွဲးနီၤ မ့ၢ်မုၢ်ဂီၤ မ့ၢ်လါဂီၤဒ်တယၤတဘၣ်လီၤမး, ဝံၤလီၤဆဲးလၢခီၣ်န့ၣ်နီၤ, ခီၣ်ကံၣ်ဒုၣ်န့ၣ်နီၤ, ဘီသိၣ် ညိလီၤတဒု ညိလီၤတဒု ဆဲးဘၣ်ဃုာ်လီၤဝဲဒၣ် တကွီၤတကွီၤဒီးဝဲဒၣ် ဒ်သိးအဖုဆဲးဝဲန့ၣ်လီၤ. ဒ်သိးပှၤသူၣ်က့သးပှၢ်တနီၤနီၤတဲဝဲဒၣ်ဒ်သိးလၢ တနီၤနီၤဆဲးဝဲပှၤခီၣ်ကံၣ်ဒုၣ်မးနီၤ, ပှၤခီၣ်ကံၣ်ဒုၣ်န့ၣ် တနီၤနီၤဆဲးဝဲဒၣ်တပၤန့ၣ်နီၤ ဝဲအိၣ်သ့ၣ်အိၣ်ဘှံးတလါမးနီၤ, တဲဝဲဒၣ်ယမၤတုၤတၢ်ပူၤလီၢ်မ့ၢ်ဘျီ ဆဲးကဒီးတပၤနီၤ, တဆဲးတနံၤဃီမးတပ့ၢ်အီၤနီၤ. ဘၣ်ဆၣ်သနာ်က့ဒီး ဖါလံၣ်ကွ့အဖုန့ၣ် တၢ်ဆၢကတီၢ်တအိၣ်လၢၤဘၣ်, ကဆဲးန့ၢ်ဝဲဒၣ်တနၤဃီလၢဝံၤလီၤနၤနီၤ. ဖါလံၣ်ကွ့န့ၣ်ဘၣ်ဒီးတၢ်န့ၣ် ပှၤ လၢတၢ်လိၣ်ဘၣ်ဒိၣ်အဃိန့ၣ် ဝဲဟ့ၣ်လီၤသးယလီၤနီၤ, ပှၤတူၢ်ဆါသးဖးကဲနီၤ ဖါလံၣ်ကွ့န့ၣ်နီၤ. ပှၤတဘျီန့ၣ် အဖုန့ၣ်ဆဲးတဆဲး ဆဲးတဆဲး ဆဲးဆဲးဆဲးန့ၣ် ရိးပၠးတၢ်အူတၢ်ပီန့ၣ် ရိးလီၤပၠးနီၤ, ဆဲးတဆဲးဆဲး တကပၤဝံၤတကပၤ တကပၤဝံၤတကပၤနီၤ, ပှၤလၢသးနၢ်ပှၢ်ဒီး ပှ့ၤဆဲးဆဲးဆဲး အ့ကွဲးအမ့ၢ်မနုၤဒ် ဆဲးဒၣ်န့ၣ် ကသံၣ်ဘျၢခိၣ်ညါဒဲးအဖိစၢ်န့ၣ်, တၢ်မၤဒီး ကဆီဖျုၣ်သိပၢ်ပၢ်ဒီးတတဲဝဲက့ၤဘၣ်နီၤနီၤ, တၢ်မၤတဲတၢ်ဖိညီန့ၣ် ဝဲဒၣ်တဲဝဲ ကနၣ်လၢတဲဝဲတၢ်န့ၣ်ဟီဒ်န့ၣ် ကသံၣ်ဒုးတဘျုးခိၣ်ညါ ကသံၣ်လံပံသံကသံၣ်ကျၢၤန့ၣ်နီၤ, ဆဲးဝံၤနီၤ ဆဲးဆဲးဆဲးဘၣ်တုၤလၢဖးဖီမုၢ်တကွၢ်မုၢ်ဘူးထီၣ်လၢတနၣ်ရံၣ်န့ၣ်နီၤ ပှၤတၢ်ဝံၤယလီၤနီၤ ပှၤ ဖးလ့ၣ်ကွ့ဟးထီၣ်ခံဝဲၢ်ဒိခိၣ်ဝဲၢ်ဒိလၢနီၤနီၤ ပှၤ တဘျီကဲ ဖုလံၤ အဝဲပြီဝဲဖရူဝံၤလံ တဲဝဲဒၣ်နီၤ, ကဲနီၤ တမံၤတမံၤဝဲန့ၣ်နီၤ နကွၢ်လီၤလၢတၢ်ပျီပူၤန့ၣ် နထံၣ်ဝဲဒၣ်တမံၤယီၤတခိၣ်န့ၣ် ယၤတၢ်တဲအီၤ, ထံၣ်တဲ ကဲ ဒဲးဒဲးန့ၣ်ဖုသဲဒ့ တဲဝဲ နကဘၣ်က့ၤကလီတၢ်က့ၤန့ၣ်ဖုဒ့ တၢ်တဲအီၤ, တဘျီန့ၣ် ဖးလ့ၣ်ကွ့န့ၣ် စံၣ်လီၤဝဲဒၣ်ဃဲးဃဲးလၢဒဲးနီၤ သ့ၣ်လၣ်ဝဲဒၣ် တမံၤယီၤဖဲန့ၣ်သဲဒ့နီၤ, တဘျီန့ၣ် ဟဲက့ၤကျဲလီၤကလီဂီၤ ကလီဝါဝံၤလီၤဒုးဝဲကလီတၢ်ဖုမူမူနီၢ်နီၢ်နီၤ ဝံၤတဘျီဒီးကဲဖုလံ တဘျီန့ၣ်ဖုန့ၣ် ကဲထုးထီၣ်ဝဲဒၣ်ဒီတဘ့ၣ်နီၤနီၤ, ဒီ ဝဲဒၣ်ဒီ အဝဲဃဲးပၢ်ဝါတဘ့ၣ်နီၤ ကဲဖုလံ နကဲဒိးလီၤဆၢနကိာ်ဘိဒ့တဝဲ, ဝ့ၢ် တဲဖု ဒိးလီၤကိာ်ဘိဘိလဲၣ် နဆဲးန့ၢ်ဝဲကသံၣ် နဆဲးန့ၢ်ဝဲကသံၣ် နမ့ၢ်ဒိးလီၤကိာ်ဘိတပသံဝဲသ့ၣ်ဒီးဃဲးပၢ်ဝါအ့ၣ် ကနၣ်အ့ၣ်ဖှဲဒီးတဝဲ, အလါနၤ တၢ်တဲ ပတၢ်တဲအါရဲၣ်ဖုလံ ဖုမ့ၢ်တဲဒိးလီၤကိာ်ဘိနဒိးလီၤတၢ်တဲအီၤ, ပှၤ တဘျီလီၤဒီး ဒိးလီၤဒိးလီၤ မ့ၢ်ဆိကမိၣ်တၢ်လံၤဒီးကစၢ်ဒီး မ့ၢ်အဲၣ်ဒိးမၤသံမၤသံထီၣ်ဝဲထံၣ်နီၤ လံၤကစၢ်ဒီးတမ့ၢ်မၤသံက့ၤဖျါလဲၣ်ဆိဝဲဒၣ်, ပှၤ ဖးလ့ၣ်ကွ့န့ၣ်ဒိးလီၤကိာ်ဘိနီၤ လၢဒိးလီၤကိာ်ဘိန့ၣ် အဖးတ့ အဝဲအဖုန့ၣ် အဝဲရိးတၢ်ပိတၢ်ပီဖုလီၤလူအူလီၤဒီးဖဲ ဃဲးကနၣ်လိၤန့ၣ်နီၤ, တဘျီတယါတၢ်ဘၣ်ဘၣ်န့ၣ် ဝဲကျီညါညါ ထီၣ် ပှၤ အတၢ်လဲၤမၤဖီၣ်ကပၤလၢာ်လၢာ်နီၤဝဲန့ၣ်နီၤ အတၢ်တနုာ်ဘၣ်စ့နီၤနီၤ တလီၤဆီဒီး ပှၤကျီကါပ့ၤဘၣ်နီၤနီၤ, ဝ့ၢ် တနုာ်နၤဖုန့ၣ် ကဲဖုလံတဲဝဲဒၣ်, တဘျီညါအံၤဒုးအီၣ်မံၤလံ တဲဝဲဒၣ်နီၤ အီၣ်မံၤလံတဲဝဲဒၣ်, အဃိန့ၣ်ကဲ အိၣ်ခိးဖုတကၠိဖိဧါ, တဘျီန့ၣ်အဖုန့ၣ်က့ၤလီၤဝဲဖဲဒၢးကိးပူၤနီၤ က့ၤထုးထီၣ်ဝဲဒၣ်တၢ်တမံၤနီၤ, ဟဲကတၢၢ်တုၤလီၤဒီး ပှၤဟ့ၣ်လီၤဝဲဒၣ် အဝဲဒီတဘ့ၣ်နီၤနီၤ, ဒီတဘ့ၣ်န့ၣ်ကဘၣ်တပျၢ်ညါယဲနီၤနီၤ, ပှၤဒီတဘ့ၣ်န့ၣ်အလီၢ်န့ၣ်နီၤ အိၣ်ခဲန့ၣ်လ့ၤမ့ၤသၣ်ဖျၢၣ်လဲၣ်လဲၣ်နီၤနီၤ, မ့ၢ်တဲလၢအ့ကွဲးတမ့ၢ်အ့ကွဲးယဲဘၣ် အတၢ်န့ၣ်ဟဲဒ်သိးလၢ လ့ၤကီၤလၤအ့ဒံအလ့ၤဆၢန့ၣ် တၢ်လီၤဂာ်သးလၢန့ၣ်နီၤ, မ့မ့ၢ်လၢအတိၢ်န့ၣ်ဒ်ပှၤတ့ဝဲလၢစ့နီၤနီၤ, အတိၢ်န့ၣ်ပှၤတ့ဝဲဒၣ်လၢစ့, စ့နီၣ်ကသ့ၣ်ဒ်လ့ၤမ့ၤဖျၢၣ်သၣ်ဖျၢၣ်လဲၤလဲၤယလီၤနီၤ ကဲ ထုးထီၣ်ဝဲဒၣ်ဒီး ဆ့အဝဲဒၣ်ထၢၣ်ကညီတဖျၢၣ် ထၢၣ်ကညီလၢပျၢၤဃာ်သံဖျၢၣ် ကဲဖုလံ, ထၢၣ်ကညီတဖျၢၣ်အံၤန့ၣ်နီၤ နမ့ၢ်ဟးတဘျီလၢ်လၢ်ဟးဖံးဟးမၤန့ၣ် ဟးဝံၤအီၤတၢ်တဲအီၤ, အဃိန့ၣ် ထၢၣ်တဖျၢၣ်န့ၣ် ဘၣ်ဃးလၢစံးဘှါယံၤဂ့ၢ်ကျိၤနီၤ ဘၣ်ဃးလၢဖံးအီၣ်တၢ်မၤအီၣ်တၢ်နီၤ, အဃိန့ၣ်နီၤ ဖုဟ့ၣ်လီၤနၤလံတဲဝဲဒၣ်, တမံၤတမံၤဝဲန့ၣ်နီၤ အိၣ်လၢတၢ်ဒုၣ်တၢ်ထုနီၤ ဖုကတဲပၠးနၤနီၤ, တဘျီန့ၣ် အဖုန့ၣ်တဲပၠးတဆီဘၣ်တဆီ တဆီဘၣ်တဆီ တၢ်အီၣ်လၢ အီၣ်တန့ၢ်ဘၣ်န့ၣ် အီၣ်တဂ့ၤနီၤ, ဘၣ်ဃးလၢပှၤနံၣ်ပှၤဘိဖးလၢ်မ့ၢ် ပှၤမိၢ်ဒၢဟံၣ်အိၣ်ဖျဲၣ်လီၤသီ ဘၣ်ဃးတမံၤလဲၤထီၣ်တဂ့ၤနီၤ, ဒ်သိးလၢညါယတဲပၠးသုဘၣ်ဃးတၢ်အူတၢ်ပီတၢ်ဒုၣ်တၢ်ထုန့ၣ်နီၤ, အတၢ်န့ၣ်ဟဲလီၤဂာ်လီၤယဲန့ၣ်က့လီၤနၤနီၤ ကဲနီၤ, ဘၣ်ဆၣ်သနာ်က့ဂ့ၤန့ၣ်နီၤ ဖုလံၤနီၤ, မ့မ့ၢ်ဒၣ်လၢနဖိသၣ်ခွါခါဒံးဘၣ်ဒီး နကသ့ၣ်ပံကသ့ၣ်ကျၢၤလၢကဂ့ၤဒိၣ်တကဲးနၤနီၤ, ပှၤန့ၣ်နအိၣ်လၢနမါခါဒံးနၤ အိၣ်ဒီးနဖိနီၤနီၤ, ကဲ တမံၤတမံၤတဘၣ်နီတမံၤဘၣ်နီၤ, အဃိန့ၣ်နီၤ နၤဒုးနတဘၣ်လိၣ်မံဃုာ်ဒီးနမါဘၣ်နီၤ, သၢလါတၢ်တဲအီၤ ကိးပ့ၤယၤဖုလံၤ, ကိးပ့ၤဝဲသ့ၣ်ဖုဘၣ်နီတမံၤဝဲလဲၣ်သၢလါဒီး သၢလါမ့ၢ်ပှဲၤန့ၣ်တဘၣ်နီတမံၤဘၣ် တဲဝဲ ဘၣ်ဆၣ်သနာ်က့ဒီး မ့မ့ၢ်ဒၣ်လၢ နမ့ၢ်တမၤဘူးလီၤဘၣ်ဒီးကဂ့ၤတၢၢ်မးဒံးဧါ, ဘၣ်ဆၣ်သနာ်က့ဒီး လၢဖိလၢမါဒီး ဖုဒုးတအဲၣ်ဒိးမၢလၢနမၤလီၤဖးသးဘၣ်တဲဝဲဒၣ်, အဃိန့ၣ်ဒီး သၢလါမ့ၢ်ပှဲၤအီၤန့ၣ်ဒီး တဘၣ်နီတမံၤဘၣ်, ဘၣ်ဆၣ်သနာ်က့ဒီး တဘျီတခီၣ် မ့ၢ်ဘၣ်လၢနမါနံၣ်ခီၣ်ထံးဘၣ်အၢဒီး ကးဘီတဂ့ၤတၢ်တဲအီၤ, ဒ်သိးမ့ၢ်ကးဘီ နကသံၣ်န့ၣ်ကဟးဂီၤမးဖုန့ၣ်တဲအီၤ, အဝဲအုၣ်လီၤဝဲဖုန့ၣ်မူမူနီၢ်နီၢ်န့ၣ်နီၤ, ကဲဖုလံၤနီၤ ဘၣ်ဃးလၢတၢ်သူၣ်ဒိၣ်သးဖျိး တၢ်သူၣ်ဟ့သးဟ့နီၤ ပှၤမ့ၢ်သးပှံၢ်တၢ်နၤသးမ့ၢ်ဂ့ၤနီၤ နကဘၣ်ထံၣ်န့ၢ်သးတဲဝဲဒၣ်နီၤ, ထံၣ်န့ၢ်သးမ့ၢ်န့ၢ် နထံၣ်သးမ့ၢ်န့ၢ်န့ၣ် အဂ့ၤဒိၣ်ကတၢၢ်လီၤတဲဝဲဒၣ်, ဘၣ်မနုၤလဲၣ် ကသံၣ်တဖၣ်အဆူၣ်ရးမးနီၤ ဘၣ်ဃးလၢပှၤကျီနၤမ့ၢ်ဂ့ၤ ပှၤကျီနၤတနုာ်ဘၣ်, ပှၤခးနၤကသ့ၣ်ဂ့ၤ ခးတထီၣ်ဘၣ် ခးမ့ၢ်ထီၣ်နီၢ်ကသ့ၣ်တနုာ်ဘၣ်မးဒ်ဧါ, တဲခးမ့ၢ်ထီၣ်ခးတနုာ်ဘၣ်နီၤ ဘၣ်ဃးလၢဘိကျါသ့ၣ်မ့ၢ်တၢ်, နယီၢ်ဘိသ့ၣ်တပိၢ်ထီၣ်ဘၣ်တၢ်တဲအီၤ မ့ၢ်ပိၢ်နီၢ်ကသ့ၣ်တဘၣ်နီတမံၤဘၣ်နီၤနီၤ, အဃိန့ၣ်ဘၣ်ဃးလၢတၢ်သွံၣ်လီၤကၠီ တၢ်ညၣ်လီၤတဲာ်သ့ၣ်တဖၣ်န့ၣ်နီၤ အမၤတၢ်တန့ၢ်ဘၣ် ဖုလံၤတဲဝဲဒၣ်, အဃိန့ၣ်ဒီး မ့ၢ်ဘၣ်ဃးလၢပှၤမ့ၢ်ဃုအ့ၣ်တၢ်အ့ၣ်လီၤလီၤနၤသ့ၣ်တၢ်ဒီး တဘၣ်လိၣ်မၤတဂ့ၤ, တဘၣ်လိၣ်မၤတုၤလီၤနစုဆိတဂ့ၤ တၢ်တဲအီၤနီၤ တဘျီန့ၣ်ဝဲအၢလီၤဝဲဖုန့ၣ်နီၤ, ကဲ တဘျီညါဒုးဖုဒုး ပာ်လီၤဘၣ်တၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ်လၢ တၢ်ဂ့ၤတၢ်ဝါလၢနအိၣ်လၢာ်လံ ဒီးကဲ ဖုဒုးဆၢကတီၢ်ဘူးထီၣ်လံနီၤ ဖုဒုးကဘၣ်က့ၤဒီးလီၤ, ဒီးဖုနသးက့ၤပူၤလီၤတၢ်တဲအီၤ, လိၣ်ကးဘၣ်တၢ်တဲအဖုလံနီၤ, တဘျီဝဲကက့ၤမံနီၤ ဖုကက့ၤမံနီၤလီၤတၢ်တဲအီၤ, တဘျီန့ၣ်ဖုသးပှၢ်န့ၣ် အဝဲမံလီၤဃဲ တၢ်တဲအဖုလံဧၢနီၤ မၤစိးဖုတဂ့ၤနီၤ တၢ်တဲအီၤဖုဒုး ဖုကက့ၤလီၤတၢ်တဲအီၤ, ဒီးဖုနတဲနကမံဒီးတၢ်နကလဲၤကက့ၤဒီးဖဲလဲၣ်မုၢ်နၤ တၢ်က့ၤအိၣ်ဒီးမုၢ်ကဝါထီၣ်လီၤဒီး အလၤတၢ်တဲဖုလံနၤတဂၤအံၤ, ဖုဒုးဖုကဘၣ်က့ၤလီၤတဲ ဖုန့ၣ်မုၢ်နံၤထီၣ်ဘး မုၢ်နံၤတၢ်ဆၢကတီၢ်တုၤလံတဲဝဲအံၤဒုး, ဖုဒုးကွၢ်ကျဲဒုးဖျါကြၢးကျါလံနီၤ, ကျဲဒုးဖျါထီၣ်လံတဲဝဲဒၣ်, ဖုန့ၣ်ကဘၣ်က့ၤလီၤ ဘၣ်မနုၤနီၤ ဖုဒုးအသကိးလၢညါဒုးသကိးတၢ်ဒီးသးသ့ၣ်တဖၣ်န့ၣ်ဒီး အတၢ်အိၣ်ခိးသးခိၣ်လံတဲဝဲဒၣ်, ကဲ တမံၤတမံၤဂ့ၤန့ၣ်နီၤ ကိးဖုလၢတဂ့ၤတဲဝဲဒၣ်နီၤ ပှၤမ့ၢ်ဟဲက့ၤတဂၤဂ့ၤတဂၤဂ့ၤနာ်က့သ့ၣ်ဂ့ၤနီၤ ပှၤမ့ၢ်သံကွၢ်သးန့ၣ်နီၤ တဲလၢသးမံလံဒီးတဲအီၤ လၢအဖုန့ၣ် လၢထီၣ်ဝဲဒၣ်ယၢ်ထါတဘ့ၣ်ဖဲအမါ အဝဲအဒဲၣ်မုၣ် ဖးလံာ်ကွ့အမိၢ်ထါန့ၢ်အီၤန့ၣ်နီၤ တဘျီဝဲလူၤဘၢထီၣ်ခိၣ်ဒီတဂၤဃဲနီၤ မံနီၤဝဲဃိကဒိန့ၣ်နီၤ မ့ၢ်ဖးလံာ်ကွ့အီၤဆိကမိၣ်ဝဲ တမံၤတမံၤဂ့ၤဒီး ကဘၣ်မံယံာ်လဲၣ်နၤနီၤ တဘျီဟံးန့ၢ်ယဲၢ်လၢမံနီၤဝဲဖုကပၤတကၠိၢ်ဖိန့ၣ်နီၤ အဖုန့ၣ်ဂဲၤထီၣ်မၤညါရီၤနီၤ ဂဲၤထၢၣ်ဖျိကပျးကယၤညါ ဖးလံာ်ကွ့ဖုမၤစၢၤဖုဒီး ဒီးဖုဖဲလဲၣ် နဂဲၤထၢၣ် နတဲနကက့ၤလီၤဒီး နမံဂဲၤထၢၣ် နတဲနကက့ၤလီၤဒီး နဂဲၤထၢၣ်မၤရီၤတၢ်တဲအီၤ အပှၤဖုသးပ့ၤနီၣ်သးတဲဝဲဒၣ် သးပ့ၤနီၣ်နၤလီၤတဲဝဲ အမ့ၢ်အဖုဘၣ်ဟ့ၣ်လီၤနၤလံၤတဘ့ၣ်ဒီးတၢ်တဲအီၤ လံၤတဘ့ၣ်ဧါ ဒီးလံၤမနုၤလီၤတၢ်ဖု ခိးတဲဝဲ တဘျီန့ၣ် အဖုန့ၣ်လဲၤဟံးနီၤလံၤတဘ့ၣ်နီၤ လံၤတဘ့ၣ်န့ၣ် တၢ်အိၣ်တၢ်သၢကဘျံးလီၤနီၤ သၢကဘျံးဒီးတၢ်အူတၢ်ပီဒီး အိၣ်တဘျုးကလုာ်ညါနီၤနီၤ တၢ်အူတၢ်ပီတနီၤနီၤန့ၣ်နီၤ တမ့ၢ်လၢအထီတလၢၤဘၣ် အိၣ်ဝဲဒၣ် တကုးခံကုးဒီး နတိၢ်ဘၣ် တနီၤနီၤတိၢ်ဘၣ်ညီဘၣ်ညီလီၤ တၢ်မၤဒ်န့ၣ် အသူအပူၤတမး နကဘၣ်ကလီၤထီၣ်ယိၤလီၤသ့ၣ်တဖၣ်နီၤ ကဲ လံၤတဘ့ၣ်အပူၤန့ၣ်ဖုလံနီၤ နကဘၣ်ဖးအီၤတဘျီတခီၣ်နီၤ ဖးလၢလါသံလါပှဲၤနံၣ်ဒိၣ်လါဒိၣ်နီၤ နကဘၣ်ကိးကွဲးလီၤနကစၢ်သးက့နီၤ တဘၣ်လိၣ်ဖးကိးနံၤဒဲးဘၣ်နီၤ တၢ်လၢတၢ်အူတၢ်ပီတနီၤနီၤ ပှၤကွဲးလၢလံၤပူၤ ပှၤတဲဝဲဒၣ် တနီၤနီၤလီၤမး တၢ်မ့ၢ်ပတသ့ၣ်ညါလီၤတံၢ်ဘၣ်မးနီၤနီၤ ပှၤမ့ၢ်ဖးကိးနံၤဒဲး နရိကိးနံၤဒဲးဒီး အဝဲဒၣ် အတပူၤလၢၤဘၣ်မး တၢ်သ့ၣ်တဖၣ်န့ၣ် နကဘၣ်ရိနံၣ်ဒိၣ်လါဒိၣ်နီၤ မ့ၢ်ဘၣ်လၢနဟးမၤစၢၤပှၤညီသ့ၣ်မတၤ ရ့လၢနကဘၣ်သူဝဲသ့ၣ်မတၤဒ်န့ၣ် အတၢ်ဂ့ၢ်ကီတအိၣ်ဘၣ် တၢ်ဟဲတဘၣ်နီတမံၤဘၣ်နီၤ နဖးကိးနံၤဒဲးကိးနံၤဒဲးဒီးဝဲအတပူၤယံၤဘၣ် တၢ်တဲဝဲဒၣ်နီၤနီၤ အဃိန့ၣ် လံၤတဘ့ၣ်အံၤန့ၣ်နီၤ ဖးလၢနံၣ်ဒိၣ်လါထီနီၤ တဘျီတခီၣ်န့ၣ်နီၤ ကိးကွဲးလီၤနကစၢ်သးယဲ တၢ်တဲအီၤဖုလံ အဃိန့ၣ် မ့ၢ်ဘၣ်ဃးလၢတၢ်ဝံတၢ်နါ တၢ်ယိၤတၢ်ဘျဲၣ် တဲပြဲၢ်ပီတဃာ် ပှၤအူပှၤလိနၤသ့ၣ်တဖၣ်န့ၣ်နီၤနီၤ ပှၤမၤနၤတန့ၢ်ဘၣ် တၢ်တဲအီၤ အဃိန့ၣ်ဒီး နသူမ့ၢ်န့ၢ်နဖးမ့ၢ်ဘၣ်ဒီး နမၤစၢၤညီန့ၣ် အဂ့ၤကတၢၢ်လီၤ တၢ်တဲအီၤဖုလံ ကဲဒၣ်တၢ်ဘူၣ်တၢ်ဘါတခါယံၤလီၤ တၢ်တဲအီၤ ဒီးအဝဲဒၣ် ဖးလံာ်ကွ့န့ၣ် ကွၢ်လီၤဝဲလံၤတဘ့ၣ်န့ၣ်အပူၤန့ၣ်နီၤ အတၢ်ဒ်သိးအဝဲဒၣ်ပယီၤကျိာ်ဒီး လံာ်ပာ်လံာ် လံာ်တလးညါကျိာ်အပိၢ်စီၣ်န့ၣ် တၢ်ဟဲလံာ်ဒ်န့ၣ်တကလုာ်န့ၣ်နီၤ တမ့ၢ်ဒီးပှၤကညီပကွဲးလီၤတၢ်ခိၣ်တီသ့ၣ်တဖၣ်အံၤတမ့ၢ်ဘၣ်နီၤ လံာ်ဃၣ်ဃၢၤတကလုာ်နီၤနီၤ ဒီး တဘျီန့ၣ်ကဲ ဖုကမံနီၤလီၤ တၢ်တဲအီၤ ဟ့ၣ်လီၤဝဲ ဝဲဒၣ်ဖးလံာ်ကွ့လီၤ ဖးလံာ်ကွ့န့ၣ် ဘိၣ်ထီၣ်မူနါစီလီၤဖဲ အဝဲဒၣ်လၢ်လၢ်န့ၣ်နီၤ တဘျီဖုန့ၣ်မံနီၤဃဲ မ့ၢ်ကၠီဖု ဖု လၢ်နၤဖုယံၤ တနၤကိးတဂ့ၤဒီးတၢ်ဒဲး ပှၤမ့ၢ်ဟဲက့ၤကိးသးဒီးတဲလၢသးမံလံဧါ တဲဝဲ တဘျီန့ၣ် အဖုန့ၣ်တီၢ်လီၤတကၠိၢ်ဖိနီၤ အဖုန့ၣ်တဒၢချၢနီၤ သးပ့ၤနီၣ်သးလီၤက့ၤဝဲန့ၣ်နီၤ မ့မ့ၢ်လၢအီၤဒီးမံနီၤဃဲ မံကမၣ်ဘၣ်သးလီၤ ပှၤ တကၠိၢ်ဖိလီၤန့ၣ် အမ့ၢ်အဖိဧါ အမ့ၢ်အမါ အမ့ၢ်အမိၢ်အပၢ်အပုၢ်န့ၣ် ဟဲက့ၤလံနီၤ ပှၤဟဲက့ၤတဲနံၤဝဲဒၣ်ပၢလၢပၢ်လၢ် ပၢလၢပၢ်လၢ်နီၤနီၤ ပှၤဟဲက့ၤတဲပၠး ပှၤလူၤပၠးတဲဒၣ်လီၤနံၤယဲန့ၣ်ယဲန့ၣ် အဝဲသ့ၣ်အပှၤအပုၢ်ဆၢန့ၣ် ဟဲက့ၤဂဲၤကရံၣ်ပၠးလၢကျဲပှၤနံၤဖဲဘျီဒီး အဝဲဒၣ်ဖးလံာ်ကွ့န့ၣ် ဟဲထီၣ်ဟံၣ်မဲာ်ညါန့ၣ် ဟီလီၤမိၢ်ဒီးပၢ် ဟဲက့ၤလံဧါ ဟဲက့ၤလံပၢ်တဲ ဒီးနဖုမၤတၢ်တဲအီၤ သးဖု ဖုဖုမံတၢ်တဲအီၤ မၤတံာ်တာ်တဂ့ၤတၢ်တဲအီၤ ခဲမုၢ်ဆ့ၣ်မး တဘျီန့ၣ် အဝဲသ့ၣ်န့ၣ်က့ၤမံဝဲလၢတဂၤလၢလီၢ်တဂၤလၢကျဲနီၤ မံမံမံမုၢ်ဝါထီၣ်ပံလံပံလံလီၤန့ၣ် ပှၤတဘျီန့ၣ် အဝဲသ့ၣ်သ့ၣ်န့ၣ်နီၤ ဂဲၤထၢၣ်ဖီအီၣ်တ့ၤအီၣ်တၢ်တၢ်လံနၤနီၤ ဂဲၤထၢၣ်ဖီအီၣ်တ့ၤအီၣ်တၢ်ဝံၤလီၤဒီး ကကွၢ်ဒီးတကၠိၢ်ဖိဒီးမုၢ်ဟဲထီၣ်လံနၤနီၤ ဒီးလံာ်ကွ့ နဖုတၢ်ဘၣ်မနုၤလီၤ တၢ်မုၢ်ဝါထီၣ်လံတၢ်တဂဲၤထၢၣ်ဒံးဒီး ကိးဘျီကိးဘျီမံဂဲၤထၢၣ်ဂီၤမးဒီး ဒီးဖုဖုန့ၣ်တၢ်က့ၤလံ တဲဝဲဒၣ် နဟးတဲကြီညါန့ၣ် ပၢ်တဲနီၤ ဘၣ်ဃးလၢတၢ်သံတၢ်ပှၢ်န့ၣ် ပှၤတယၢၤထီၣ်ဝဲဘၣ် နတဲကြီဒံး ပၢ်ကလဲၤကိးဂဲၤထၢၣ်ဒံး ဘျီဒီး တကနၣ်ဖးလံာ်ကွ့ကလုၢ်ဒီး လဲၤကိး ပၢ် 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 လဲၤထိၣ်ဟူးဝဲဒီး ဖးလံာ်ကွ့အဖုန့ၣ် တၢ်တနီၣ်သးလၢၤနၤနီၤ တဘျီဖီၣ်ကွၢ်ဝဲ အစုဒ့ကိး အမဲာ်သွံၣ်ကျိၤ ကိးယံဘိ မ့ၢ်ဖီၣ်ကွၢ်လၢနၤဒ့ခံန့ၣ် အတၢ်ကသါယၤနီၤ အတၢ်တကသါလၢၤဘၣ်နီၤနီၤ အတၢ်သံန့ၣ်လီၤဃးဒ်သိးပှၤမံလီၤနၤနီၤ အတၢ်အိၣ်ဘှဲဒီခိၣ်ဒီတဂၤန့ၣ်နီၤ ပှၤ တဘျီန့ၣ်ဝဲလဲၤတဲဝဲတဝီသးပှၢ်နီၤ ဖဲတဝီတဖျၢၣ်န့ၣ်ပူၤန့ၣ်နီၤ ပှၤသ့ၣ်ညါဝဲလၢဖုသးပှၢ်သရၣ်ဖးဒိၣ်အသံလံဘျီဒ်န့ၣ်နီၤ ပှၤအဲၣ်ဘၣ်ပှၤကွံဘၣ်အဖိလံၤသ့ၣ်တဖၣ်န့ၣ်နီၤ ပှၤဟဲမၤဘူၣ်မၤဘါနီၤ တဂၤတကဲးတမှဲနီၤ မၤဘူၣ်လီၤကျိၣ်မၤဘူၣ်လီၤစဲဘၣ်ဃးတၢ်အီၣ်တၢ်အီန့ၣ်နီၤ အဃိန့ၣ် ပကတဲညီလၢအဖုၣ်လီၤနီၤနီၤ အဃိန့ၣ် အဝဲဒၣ်ဖးလံာ်ကွ့ဒီးဟံၣ်ပှၤဟံၣ်ဖိဃီဖိသ့ၣ်တဖၣ်န့ၣ်ဒီး မၤဘူၣ်ထီၣ်က့ၤဝဲအဖုၣ်လၢ ဝံၤမုၢ်မုၢ်နီၢ်နီၢ်ဝံၤမးဒီး အဝဲဘျီန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤဒၣ်လၢနိနဲၣ်တဝီနီၤနီၤ ဟဲက့ၤလီၤတုၤဒီးဖဲနိနဲၣ်တဝီဒီးဘျီဒီး အိၣ်ဒီးဖဲန့ၣ်နီၤ အိၣ်ဒီးဖဲန့ၣ် တယံာ်မးပှဲၤအီၤသၢလါဒီး ဖးလံာ်ကွ့န့ၣ်နီၤ ဒ်သိးအဖုတဲပၠးအသိးန့ၣ်နီၤ အဃိန့ၣ် ဖဲတၢ်သၢလါတီၢ်ပူၤန့ၣ်နီၤ တဘၣ်လိၣ်မံဃုာ်လၢၤန့ၣ်မးနီၤ အဃိန့ၣ်အီၤန့ၣ် တမံဃုာ်ယံၤဘၣ်ဘျီ အမံလီၤဆီကဲယံၤနီၤ ပှၤ အမံလီၤဆီကဲဝဲန့ၣ် ခံလါသၢလါပှဲၤထီၣ်လီၤဒီး အိၣ်ဒီးတယံာ်တမီၢ်ဘၣ်န့ၣ်နီၤနီၤ ဘၣ်ဃးဒီးနၢ်ဟူဒီးဝဲလၢပှၤတဲဝဲဒၣ် အဝဲဒၣ်ဘဲကျိးအုၣ်ထီၣ်သးလံနီၤ ဘဲကျိး ဝဲဒိၣ်ခၣ်စဲးဘဲကျိးန့ၣ်မးနီၤ အဃိန့ၣ် ပှၤကညီဒီးလဲၤထီၣ်အိၣ်ဒံးအိၣ်ဒီဒူၣ်လံနီၤနီၤ တၢ်မ့ၢ်တမ့ၢ်ကတ့ၢ်ဒံးဘၣ်နီၤ အဝဲအိၣ်ထီၣ်သး စီစီယံာ်လီၤသးတဲအဖိစၢ်န့ၣ်နီၤ ပှၤဘဲကျိးအုၣ်ထီၣ်သးလံနီၤ ဖးလံာ်ကွ့န့ၣ်ဆိကမိၣ်ဝဲနီၤ ပှၤတၢ်အံၤဘၣ်ဒီးမ့ၢ်လဲၤလၢဘဲကျိး အိၣ်လၢဘဲကျိးလၢယိၤကီၢ်ဒီးစ့ၢ်ကီးပျ့ၤတစဲးဖိဧါနီၤ ဆိကမိၣ်ဝဲနီၤ အိၣ်ဖဲဒီးမၤအီၣ်ဃုာ်မၤအီၣ်သ့ၣ် မၤအီၣ်တနံၣ်ဂီၢ်တနံၣ်ဂီၢ် အီၣ်ပီၢ်ယီၤပီၢ်ယီၤ မ့ၢ်လၢအိၣ်န့ၣ် အီၣ်လီၤစကဲ တလါလွံၢ်တလီၢ် တလါလွံၢ်တလီၢ်ယဘၣ်ဒီး ထံဆးကဲးနၤနီၤ. ပှၤတဘျီန့ၣ် ဘၣ်တနံၤန့ၣ်နီၤ အဝဲသ့ၣ်တပီၢ်တပီၢ်ဒီးအဖိဒီးအမါဒီးအမိၢ်အပၢ်သ့ၣ်တဖၣ်န့ၣ်နီၤ, မ့မ့ၢ်လၢအမါန့ၣ် တၢ်လီၤဆီဘၣ်လံနၤနီၤ. သးဝၤတဂၤမ့ၢ် အတၢ်ထံၣ်ပိာ်မုၣ်လၢသီဟါမ့ၢ် အဲၣ်ဒိးအဲၣ်မါလၢသီဟါနီၤ. အတၢ်တမံဘိးလီၤသးဘၣ် န့ၢ်ဖးယံာ်ဒ်တဘျုးလါလံဒီးနီၤ. အဃိန့ၣ် အဝဲဆိကမိၣ်ကမၣ်အဝၤန့ၣ်နီၤ. ဆိကမိၣ်ကမၣ်အဝၤလီၤဒီး တကးဒံးဘၣ်ဒီး ဖါလံၣ်ကွဲန့ၣ် ကအဲၣ်ဒိးလဲၤကွဲဝဲမိၢ်ပၢ်ဒီးအီၤလၢဘဲကျိးမးနီၤ. အဃိန့ၣ် သ့ၣ်ညါဝဲ ဆိကမိၣ်ဝဲလီၤတံၢ်လၢအီၤဒီး အဝၤဒီး အတၢ်ထံၣ်ဝဲပိာ်မုၣ်လၢသီလံနီၤ. အတၢ်ကအဲၣ်ဒိးမၤလီၤဖးနီၤ. ပှၤတဘျီန့ၣ်ဒီး တၢ်အ့ၣ်လိာ်ဆိးက့လိာ်ကဲထီၣ်လံနီၤနီၤ. ပှၤအဝဲကလၤဝဲ အဝဲဒၣ်ဖါလံၣ်ကွဲန့ၣ် ဖါတံၢ်ဖါလံၣ်ကွဲန့ၣ် ကလၤဝဲခီခီ တဲပၠးဝဲခီခီ အ့န့ၢ်ပၠးဝဲခီခီနီၤနီၤ. ပှၤပိာ်မုၣ်ပှၢ်မ့ၢ်သ့ၣ်ညါတဲပၠး ပှၤဖါလံၣ်ကွဲကနၣ်တက့ၢ် နၤတဲထံၣ်ယၤတဲထံၣ် နၤတဲထံၣ်ယၤထံၣ်နီၤ. ပှၤ ယဲၢ်ဘျီဒီးသူၣ်ဒိၣ်သးဖျိးသးလံနီၤ. တဘျီန့ၣ် ကၠီထီၣ်ဝဲဖိတဂၤန့ၣ်နီၤ. ကဲ တၢ်စးဒၣ်မုၢ်တနံၤခါဆူညါအံၤန့ၣ် တဲဝဲဒၣ် သးတအဲၣ်ဒိးထံၣ်နမဲာ်သၣ်နီတဘျီဘျီလၢၤဘၣ် တဲဝဲဒၣ်. နမ့ၢ်အဲၣ်ဒိးနလဲၤနလဲၤ တဲဝဲဒၣ်. နမ့ၢ်အဲၣ်ဒိးဟံးနမါလၢသီန့ၣ်ဟံး တဲဝဲဒၣ်. ပှၤတဘျီန့ၣ် အကစံၣ်လီၤဒီး ဖါလံၣ်ကွဲန့ၣ် ဃ့ဝဲအဖိခွါန့ၣ် ဃ့ဝဲအဖိန့ၣ်နီၤ. ဃ့ဝဲအဖိနာ်က့သ့ၣ် တၢ်တဟ့ၣ်ဝဲအဖိဘၣ်နီၤနီၤ. တဟ့ၣ်ဝဲလၢမၤတဘၣ်ဘၣ်နီၤ. ဖါလံၣ်ကွဲဒီး တမ့ၢ်လၢ အဲၣ်ဒိးအဲၣ်ဘၢမါ အဲၣ်ဒိးန့ၢ်မါလၢသီတမ့ၢ် တၢ်အိၣ်လီၤကသံၣ်ကပၤဒီး အဲၣ်ဒိးဒီးခယူၤစဲးလီၤ ကစၢ်သးယမီၤနီၤထံၣ်နီၤ. ပှၤတဘျီဒီးအမါစံၣ်လီၤဝဲန့ၣ် မၤတဘၣ်လၢၤနၤနီၤ. မၤတဘၣ်လီၤဒီး ပှၤမ့ၢ်စံၣ်လီၤဒီး မ့ၢ်လီၤဖးဒီးလီၤဖးထီၣ်ဝဲဒၣ်နီၤ. ပှၤမနုၤဃိသးဖုဒီး သးဖံသံခါဒီး အိၣ်ဒီးဖိသၣ်ခွါအိၣ်သ့ဒီး သးနာ်က့သ့ၣ်ဒီး ဖိသၣ်ခွါပှၢ်ဒီး သးအိၣ်သ့ယလီၤသ့နၤနီၤ. ဖါလံၣ်ကွဲန့ၣ် ပာ်လီၤသးယဲန့ၣ်နီၤ. ကဲ ဝဲအိၣ်ဒီးဖဲန့ၣ် တနွံဧါ ခံနွံဧါနီၤနီၤ သၢနွံဖဲန့ၣ်နီၤ. ပှဲၤဒၣ်သၢနွံလီၤဒီး ပှၤအဝဲသ့ၣ်န့ၣ် ဘိၣ်ထီၣ်တၢ်ဘိၣ်တၢ်စၢၤဝံၤလံနီၤ. ဒွးလီၤဝဲဒၣ်လၢခဲမုၢ်ဆ့ၣ်ဒီး ကဖျိးဒီးဟဲထီၣ်လၢဘဲကျိးယလီၤနၤနီၤ. အမါန့ၣ် ဘၣ်ဒီးတဲအပိာ်စၢ်န့ၣ် ကွၢ်ဝဲဒၣ်ဖါလံၣ်ကွဲန့ၣ်တမုာ်ဘၣ်နီၤ. သးဒိၣ်သးဖျိးဒီးဖါလံၣ်ကွဲန့ၣ်နီၤ. တၢ်လဲၤတဲဝဲဒၣ်လၢတဝီသးပှၢ်န့ၣ်နီၤ. လဲၤတဲဝဲတၢ်ဂ့ၢ်တၢ်ကျိၤဒ်မနုၤလၢတယၤတဘၣ်ယီၤနၤနီၤ. တဘျီန့ၣ် တဝီသးပှၢ်န့ၣ် ကိးထီၣ်လၢပှၤ အဝဲဒၣ်ဘံၣ်ဘၢ မ့ၢ်ပှၤဘၣ်မူဘၣ်ဒါဖဲန့ၣ် သၢဂၤလွံၢ်ဂၤယဲၢ်ဂၤနီၤ. ပှၤဟဲဖီၣ်ဝဲဖါလံၣ်ကွဲန့ၣ်နီၤ. ပှၤဟဲဖီၣ်ဖါလံၣ်ကွဲ ဖါလံၣ်ကွဲတယၤတဘၣ်နၤနီၤ. တဘျီပှၤတဲအီၤလၢနမါဟဲတၢၢ်နၤကဲန့ၣ်ကဲန့ၣ်နီၤ. ပှၤ တဘျီန့ၣ် ပှၤလဲၤပုၢ်နုာ်ဝဲဆဲးတိပူၤန့ၣ်နီၤ. ပှၤလဲၤပုၢ်နုာ်ဆဲးတိပူၤလီၤန့ၣ် မ့ၢ်တဝီသးပှၢ်န့ၣ် ကဲထီၣ်အီၣ်ဝဲဒၣ် တဘျုးတၢ်ယၤထံချီလၢဒၢးပူၤန့ၣ် ဃဲဃဲန့ၣ် အပျဲၢ်န့ၣ်အိၣ်ခိးဖဲန့ၣ် လွံၢ်ဂၤယဲၢ်ဂၤယဲၢ်နၤ ဘံၣ်ဘၢသ့ၣ်တဖၣ်န့ၣ် ဆ့ၣ်နီၤဝဲတၢ်ခီၣ်ထံးန့ၣ်နီၤ. ပှၤတဘျီန့ၣ် ဖါလံၣ်ကွဲနီၤ ဆိကမိၣ်တၢ်ယၢ်ဟီ ယၢ်ဟီယၢ်ဟီ သးမါတဂၤအံၤဒီး သးအဲၣ်အီၤတဘၢဘၢအံၤဒီးနၤနီၤ. မ့ၢ်မၤလီၤဖးနာ်က့သ့ၣ်တဘၣ်နီတမံၤဘၣ်ဒီး အအံၤဒီး အဘၣ်တၢၢ်သးလၢတဝီသးပှၢ် ဘၣ်ဖီၣ်မၤသးတဘၢဘၢအံၤနၤနီၤ. ပှၤဖါလံၣ်ကွဲန့ၣ် ဖါလံၣ်ကွဲန့ၣ် အဝဲဆိကမိၣ်ဒီးခီန့ၣ် အဝဲသးဟဲဒိၣ်ဒီးတၢ်ခီခီနၤဧၢနၤနီၤ. ပှၤနၤကသံၣ်ထီၣ်လံနၤဧၢနၤနီၤ ဖါလံၣ်ကွဲနီၤ. မ့မ့ၢ်ဒ်သိးနၤပှၤနီၤ ပမ့ၢ်သးပှ့ၤဒီးနာ်က့သ့ၣ်ဒီး ပထံသးကန့ၢ်ဒီးကဲးတမှဲၤနီၤ. ဘၣ်ဆၣ်သးတုၤလၢပှၤကညီလၢအိၣ်လၢကသံၣ်န့ၣ် ဘၣ်မနုၤအကသံၣ်န့ၣ် အကၠိဆိဒံးနီၤ. နကဘၣ်ထံသးရၤဒိၣ်န့ၢ်ပှၤမုၢ်ဆ့ၣ်မုၢ်ဂီၤန့ၣ်နီၤ. ပှၤတၢ်န့ၣ်ဘၣ်ဒီးအကသံၣ်န့ၣ် တထီၣ်နီတဘျီဘျီဘၣ် ထီၣ်ဝဲတဘျီန့ၣ် အဝဲတယာ်တၢ်ခိၣ်တၢ်ခံတဘၣ် အဝဲ control သးပၢၤသးတန့ၢ်ဒိၣ်ဒိၣ်ဘၣ်နီၤ. တကၠိဖိန့ၣ် မဲာ်ချံခ့သူနီၤ လၢမဲာ်ချံခ့သူတနီၣ်သးလီၤ. အဝဲထိဝဲဒၣ်အဝဲဆဲးတိဝဲ ဝဲခးတ့ၢ်ဝဲခီန့ၣ် ခါန့ၣ် ဝ့ၢ် တဘျီန့ၣ် အဝဲထုးတဲာ်ဝဲဒၣ်သီခွဲးန့ၣ် ထုးတဲာ်ဝဲသီခွဲးလၢပျံၤတၢ်န့ၣ် ခြီတ့ခြီတီ ခြီခြီအံၤနီၤ ထုးတဲာ်ဝဲဝ့ၢ် ပတယါသူက့ အဝဲဒၣ် တဝီသးပှၢ်ပှၤလွံၢ်ဂၤယဲၢ်န့ၣ် ကွၢ်ဒံးဖုမၤဆၢဖိဝ့ၢ်ဒီး ဖါလံၣ်ကွဲထီၣ်ဒီး အဘၣ်မနုၤလဲၣ်. ခီဘျီကဘျီလၢညါမထုမရုဒီး သးတထံၣ်တၢ်ကဲသးယဲနီတဘျီဘျီဒီး တၢ်ဘျီညါဘၣ်မနုၤလီၤ. ဝ့ၢ်တဘျီန့ၣ် ဖါလံၣ်ကွဲန့ၣ် ဂဲၤထၢၣ်န့ၣ် တဲဖိဆၣ်တမၤဝဲကူဝဲကညီယဲၢ်ဘၣ်နီၤနီၤ. တဘျီန့ၣ် တဝီသးပှၢ်ဟံၣ်ကပိာ်ကပၤန့ၣ် သိၣ်တကွံဖးဒိၣ်အိၣ်န့ၣ် ခံခိၣ်သၢခိၣ်ယဲၢ် ဖါလံၣ်ကွဲန့ၣ် ထုးဒီးပာ်တၢ်တလီၤဆီဒီး ပှၤထုးပှၤထဲးနီၣ်ဘၣ်နီၤ. ဖါလံၣ်ကွဲထဲးဒီးကွံန့ၣ် တခိၣ်ဝံၤတခိၣ် တခိၣ်ဝံၤတခိၣ်ဘျီလံ ဖါလံၣ်ကွဲန့ၣ်နီၤ သးပှံၢ်ဒီးတဝီသးပှၢ်ဟံၣ်န့ၣ် လဲၤခးပာ်ဝဲတဝီသးပှၢ်ဟံၣ်န့ၣ် ဒီးဟံၣ်ထူၣ်န့ၣ် ပှၤတဲဝဲလၢဟံၣ်သ့ၣ်ပဟံၣ်သ့ၣ်အိၣ်ယဲၢ် ဖှ့သ့ၣ်အိၣ်ယဲၢ်န့ၣ် ပှဲၤပှၤတဲ ဖါလံၣ်ကွဲခးပာ်ဒ်န့ၣ် ဝ့ၢ်ပှၤဟံၣ်ကၢ်နီၤ ပှၤဟံၣ်တဝီသးပှၢ်န့ၣ် ဟံၣ်ထူၣ်ကၢ်နီၤ ဝ့ၢ်တဝီသးပှၢ်ပျံၤတၢ်လၢာ်နီၤ ဒီးဖိဒိၣ်ဖါလံၣ်ကွဲဒီး တဘၣ်မနုၤလဲၣ်ဒီး အဆူၣ်ရၤလီၤနီၤနီၤ. ကဘျီကဘျီလၢညါဒီး ဖိသၣ်တဂၤဒီး တၢ်တမၤသးယၤတၢ်နၢ်လိၤလီၤဒီး မ့ၢ်တၢ်ဘၣ်မနုၤလဲၣ်နီၤနီၤ. တဘျီန့ၣ် ပှၤတယာ်တၢ်ခိၣ်တၢ်ခံတဘၣ်နီၤ. ဝ့ၢ်အမါန့ၣ်အိၣ်တၢ်လၢအယံၤန့ၣ် ကွၢ်ဒၣ်ဝ့ၢ်ပျံၤဘၣ်ဝၤလံနီၤ ပျံၤဘၣ်ဖါလံၣ်ကွဲနီၤနီၤ. ဖါလံၣ်ကွဲတဘျီညါဒီး တၢ်မဲာ်သၣ်ခံးသူဒံးဘၣ်ဒီး ကဆီတပျံၤသိပၢ်ပၢ်ဒံးတယာ်တဘၣ်နီၤ. ဝ့ၢ်ဖိဒံဖိသၣ်မုၢ်လံၤမုၢ်ပှၢ်န့ၣ် ပှၤအိၣ်တဂၤလၢဟံၣ်လၢဟံၣ်န့ၣ် ပှၤကွၢ်လီၤကၠိတၢ်တဘူၣ်လီၤဒီး ပှ့ၤ တဘျီန့ၣ် ဟူထီၣ်လၢအပၢ်နၢ်နီၤဧၢနီၤ. အပၢ်နၢ်အိၣ်ဒီး အဖိသီကၠါမးတဘၢဘၢန့ၣ် ကဘျီကဘျီဒီး အတၢ်တသီကၠါကီကီဘၣ်နီၤ. အံၤဒီးအတၢ်ဂ့ၢ်ဆူၣ်ဘါဆူၣ်ဘၢဘၢဒီး အပၢ်ဒုးသ့ၣ်ညါဝဲလံနီၤ. အိၣ်တနံၤန့ၣ် ဘၣ်မနုၤအဖုန့ၣ် တဲဝဲဒၣ်တၢ်ကဟ့ၣ်လီၤဝဲဒၣ်အလံၤခွါနီၤ. တၢ်ကဘၣ်ဟ့ၣ်အီၤကသံၣ်ပံကသံၣ်ကျၢၤ တၢ်ဂ့ၢ်ဆူၣ်ဘါဆူၣ်သ့ၣ်တဖၣ်န့ၣ်နီၤ. ပှၤအပၢ်န့ၣ်နီၤ မၤန့ၢ်ဝဲထံအူထံပီ ရိးဝဲထံအူထံပီ လၢကျီလၢကျါဘၣ်ယဲၢ်တစဲးမှဲနီၤနီၤ. တၢ်မၤတမ့ၢ်လၢဒိၣ်ဒိၣ်ထီထီဘၣ်နီၤ. တဘျီဝဲစံၣ်ရူရူရူ ပြီလီၤဝဲဒၣ်ဖဲဝဲဒၣ် ဖါလံၣ်ကွဲအဃိသတးဃံန့ၣ် ဖူ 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 ဖဲန့ၣ် ခံဝီသၢဝီနီၤ. ဖါလံၣ်ကွဲန့ၣ် တၢ်လီၤကစၢ်ကထါနီၤ. လီၤကစၢ်လၢဝဲတၢ်နီၣ်လီၤက့ၤသးနီၤဧၢနီၤ. ပှ့ၤနီၣ်ကသးလီၤ တဝီသးပှၢ်ဒ် ဖျးလဲၤလံဖျးကၠီကၠီ ဖျးလဲၤလံဖျးကၠီကၠီဒီး ကွၢ်တၢ်တယာ်တၢ်ခိၣ်တၢ်ခံတဘၣ်လီၤနၤနီၤ. ဝ့ၢ် တဝီသးပှၢ်ဆၢ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ပှၤဒီမါဝၤတၢ်ဂ့ၢ်တၢ်ကျိၤဒီး ပှ့ၤတဘျီဘၣ်လီၤသုနၤနီၤ. တမံၤတမံၤဂ့ၤဒီး ကဘၣ်စ့ဝံၤစ့ဂ့ၤက့ၤန့ၢ်ဝဲညီလၢအချ့တဘိလီၤနီၤ. မ့ၢ်တစ့က့ၤန့ၢ် ဖးလံာ်ကွ့အီၤဘၣ် ယ့ဖးလံာ်ကွ့ကစ့အီၤနၤနီၤ. ပှၤလဲၤကိးန့ၢ်ဖးလံာ်ကွ့မါလံနၤ. လဲၤကိးန့ၢ်ဖးလံာ်ကွ့မါလီၤဒီး ပှၤဖးလံာ်ကွ့မါန့ၣ် ဝ့ၢ်ဟဲဘူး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 နီၤ ထံၣ်ဝဲလၢအဝၤ ဂဲၤပျုၢ်အီၤယဘျီ တၢ်အိၣ်လီၤဝၤနံၣ်ပှဲၤန့ၣ်လၢပှဲၤန့ၣ် တၢ်တထံၣ် အတၢ်ဂဲၤပျုၢ်ယဲနဘျီဘျီနီၤ. လၢညါဒီးတၢ်ပိၢ်တၢ်တဲတၢ်အ့ၣ်လိာ်ဆိးက့လိာ် အိၣ်နာ်က့သ့ၣ်ဂ့ၤဒီး တၢ်တကဲသးယဲနဘျီဘျီနီၤနီၤ. အမါန့ၣ်တယာ်တၢ်တဘၣ်နီၤ ပျံၤအဝၤလၢာ်ဒီး တဝီသးပှၢ်သ့ၣ်ပျံၤ ဖးလံာ်ကွ့လၢာ်ယဲနီၤ ဘၣ်တဲဘၣ်ထုးပၠးကလံယဲနီၤ ဘၣ်တဲလၢမုာ်ယဲလီၤနၤနီၤ. ထီၣ်တုၤလၢဟံၣ်ပူၤလီၤဒီး ကဲ တဝီသးပှၢ်န့ၣ်တဲဖးလံာ်ကွ့န့ၣ် တၢ်တဲအီၤကဲဖိဒိၣ်ဧၢနီၤ, တမံၤတမံၤဒီးနမါဒီးဟဲတဲနၤနီၤ ဟဲတဲနၤလၢဒ်န့ၣ်ဒ်န့ၣ်နီၤ ပှၤတဲပၠးဝဲဖးလံာ်ကွ့န့ၣ်နီၤ အဃိန့ၣ် နသုဒီမါဝၤခံဂၤအံၤန့ၣ်နီၤ အကဲဒၣ်နသုတၢ်ဂ့ၢ်လီၤ နသုဆၢတဲာ်လီၤသးနီၤ နသုကမၤလီၤဖးနသုသး မ့ၢ်နသုကအိၣ်ဃုာ်ဒံးနၤနီၤ. ဘၣ်မနုၤဃိလဲၣ် အမါဒီးမၤလီၤဖးဒီးမၤလီၤဖးလီၤမး ယဲန့ၣ်ထံၣ် အိၣ်ဝဲလၢဖးလံာ်ကွ့ဒီးအိၣ်ဝဲတဘူးလၢၤယံၤဘၣ် တၢ်ပျံၤဘၣ်ဒီးဖးလံာ်ကွ့ဒီး ဖးလံာ်ကွ့ဒီးကွၢ်ပိစါယဲနီၤ. ဖးလံာ်ကွ့တဲအီၤမၤတဘၣ်ဘၣ် တၢ်တဲအီၤပဝဲဖါတံၢ်ဧၢနီၤ မ့ၢ်ဘၣ်လီၤဖးဒီးလီၤဖးဒၣ်ဝဲ. အဃိန့ၣ်ဒီးသးဒီးသးပာ်လီၤသးဒီးသးကလဲၤထီၣ်လၢယိၤကီၢ်မးနီၤ လဲၤအိၣ်ထီၣ်အိၣ်လၢဘီကီးအဝဲဒၣ်ဘဲကျိးလီၤတဝဲ သးလဲၤထီၣ်အိၣ်လၢယိၤကီၢ်လၢဘဲကျိးဒီး အစ့မ့ၢ်ပ့ၢ်ဒီး သးကျိၣ်သးစ့မ့ၢ်အိၣ်န့ၣ်နီၤ မ့ၢ်န့ၢ်သ့ၣ်မတၤန့ၣ် သးတသးပ့ၤနီၣ်သးဖိသးမါဘၣ်နီၤ. သးမ့ၢ်ဘၣ်ဆှၢလီၤန့ၣ် သးကဆှၢလီၤဒၣ်ဝဲ. အဃိန့ၣ် သးမါဒီးအိၣ်လၢခံဒီးကွၢ်န့ၢ်သးဖိမ့ၢ်ဂ့ၤနီၤနီၤ. အဃိန့ၣ် အိၣ်လၢခံဒီးမ့ၢ်ဘၣ်သးအဲၣ်အဝၤလၢသီန့ၣ် အဲၣ်ဒၣ်ဝဲနီၤ. သးတတဲအါတၢ်နီကၠိကၠိကၠိဘၣ်နီၤ. အဃိန့ၣ် တဘၣ်နီတမံၤမံၤဘၣ်နီၤ. တဘျီန့ၣ် အဝဲသ့ၣ်တဲလီၤက့ၤသး ပှၤဖျဲးက့ၤလၢဘၣ်ဘျီးဘၣ်ဒါလၢဘၣ်နၢ်ဘၣ်နၢ်န့ၣ်နီၤ. တဘျီန့ၣ် ဖးလံာ်ကွ့န့ၣ် ဟဲက့ၤဝဲန့ၣ်နီၤ. ဟဲက့ၤလီၤဒီး ဘိၣ်ထီၣ်က့ၤတၢ်ဘိၣ်တၢ်စၢၤဝံၤ တဝီသးပှၢ်ကွၢ်ထွဲအၢအၢဒီး ဖးလံာ်ကွ့တဂၤန့ၣ်နီၤ. ဂဲၤပျုၢ်ဒီးပှၤတၢၢ်န့ၣ် ဆ့ကူဆ့ကၤန့ၣ် ဖီညါကၠီဝဲ တၢ်မၤထၢကူဒုးဖိညါဝဲယဲဘၣ်နီၤ. ပှၢ်ချၢဃံဒံးကံၣ်ဃ့ပြးနီၤ အၢအၢဒီးဖိသၣ်ဒီး ကံၣ်ဃ့ပြးမုာ်နီၤ. တဘျီဖးလံာ်ကွ့န့ၣ် ဟဲက့ၤတုၤလၢတဲပၠးမိၢ်နီၤ ဘိၣ်ထီၣ်က့ၤဝဲတၢ်ဘိၣ်တၢ်စၢၤဝံၤနီၤ. ဘျီဒီး မုၢ်ဝါထီၣ်ကဒီးတဂီၤလီၤဒီး ဖးလံာ်ကွ့ဒီးအပုၢ်ခွါခံဂၤနီၤ အပုၢ်ဒ့န့ၣ် ပိာ်ခွါခံဂၤဒဲးလီၤ. ပုၢ်ဒ့ခွါခံဂၤ ဒီးအမိၢ်ဒီးအပၢ်န့ၣ်နီၤ. ဒီးကစၢ်ဒီးအဝဲသ့ၣ်ယဲၢ်အီၤန့ၣ် ငါထီၣ်ဝဲကါဒီးလွဲၢ်ထီၣ်ဝဲနီၤ. မ့မ့ၢ်အဟံၣ်တဖျၢၣ်နီၤဒီး ဘၣ်ဒီးကဟ့ၣ်က့ၤ ဖးလံာ်ကွ့ဖိမါဒီး တတယၤတဘၣ်ဘၣ်နီၤ ပှၤကဟ့ၣ်လီၤသ့နီၤနီၤ တတဲဖျါယံၤဘၣ်. တဘျီန့ၣ် အဝဲသ့ၣ်ဟဲထီၣ်ဟဲဟဲဟဲထီၣ်တုၤဝဲဖဲဘဲကျိးဘျီဒီးနီၤ အဝဲသ့ၣ်ဆီလီၤဝဲအလီၢ်ကျဲလၢအဝဲဒၣ် ပှၤကိးဝဲဒၣ်လၢအဝဲဒၣ် လ့ကပီၤတတီၤန့ၣ် လ့ကပီၤသရိာ် လ့ကပီၤကၠိတတီၤန့ၣ်နီၤ. အဃိန့ၣ် ပှၤကညီမ့ၢ်အိၣ်ဖဲဘဲကျိးဒီး ယဆိကမိၣ်ဒီး ပှၤကသ့ၣ်ညါလီၤနီၤ လ့ကပီၤန့ၣ်နီၤ. အဃိမ့ၢ်အိၣ်လၢကဝီၤဒ့ဃၣ် မ့မ့ၢ်အိၣ်လၢနိၣ်ဖိအလၢန့ၣ် ပတယာ်တဘၣ်နီၤ. မ့ၢ်ပှၤအိၣ်ဘဲကျိးဒီး အါတက့ၢ်လၢပှၤကသ့ၣ်ညါလီၤ. အအိၣ်ဝဲဒၣ်လၢလ့ကပီၤဘူးဒီးလၢလ့ခီၣ်ထံးတကပၤန့ၣ်နီၤ. လဲၤအိၣ်ဒီးဖဲန့ၣ်ဃဲနီၤ လဲၤဆီလီၤလီၢ်ဝဲဟံၣ်ဖိဃီဖိဖဲန့ၣ်နီၤ. ဖံးအီၣ်တၢ်မၤအီၣ်တၢ်ဖဲန့ၣ်နီၤ. တၢ်တဲဝဲဒၣ်ဖးလံာ်ကွ့န့ၣ်နီၤ လဲၤအိၣ်ဒၣ်တၢ်လီၢ်တတီၤန့ၣ်နီၤ န့ၣ်န့ၣ် အတမူတကိးအိၣ်ဒီးဖဲန့ၣ်ခံဂၤယဲၢ်နၤနီၤ. ပှၤခံဂၤန့ၣ် ဘၣ်ဃးလၢပှၤတူၢ်ငါဝဲဒၣ်မုာ်နီၤ ပှၤတူၢ်ငါတၢ်ချၢသ့ၣ်မုာ် လၢတၢ်ကိးပူၤသ့ၣ်မုာ်လီၤနၤနီၤ. ပှၤခံဂၤန့ၣ် တူၢ်ငါအိၣ်ဘဲကျိးပူၤန့ၣ် တူၢ်ငါအီၣ်သ့ယဲၢ်နၤဧၢနၤ ဘၣ်ဃးလၢပှၤမၤအီၣ်ဟုၣ်အီၣ်သ့ၣ်နၤနီၤ. ဒ်သိးဘၣ်မနုၤဃိဘဲကျိးန့ၣ် လၢညါပှၤမၤဟုၣ်အီၣ်သ့ၣ်လီၤနီၤ. ခါခါဒုးအိၣ်ဒံးဒုးတဲတဘၣ်ဘၣ်နၤနီၤ. ပှၤမၤဟုၣ်အီၣ်သ့ၣ်န့ၣ် ဘၣ်မၤသ့ၣ်န့ၣ်အဂ့ၤယဲၢ်လီၤ. အဝဲသ့ၣ်သ့ၣ်န့ၣ် လဲၤကျီန့ၢ်ဝဲလၢဝဲဒၣ်ကါကျဲဝါန့ၣ်နီၤ. လဲၤကျီန့ၢ်ဝဲလၢကါကျဲဝါတဘျီဒီး အဝဲသ့ၣ်ဟဲက့ၤတဲာ်န့ၢ်ဝဲဒၣ်ဒ်သိးဟံၣ်ထူၣ်မနုၤထူၣ် ဒ်သိးဘဲကျိးသ့ၣ်တၢ် ပှၤပှ့ၤဟံၣ်ထူၣ်အိၣ်ယဲၢ်လီၤထံၣ်ဧါ ပှၤအဲၣ်ဒိးဟံၣ်ထူၣ်လၢအဂ့ၤယဲၢ်နီၤ. ဟဲက့ၤမၤဝဲယဲၢ်နီၤ. ပှၤတမူအဝဲဒီဖုသၢဂၤန့ၣ် ပှၤပကတဲဖးလံာ်ကွ့န့ၣ် တမ့ၢ်ပှၤကညီလၢနီၢ်ဒိၣ်နီၢ်ထီဘၣ်နီၤ. ဒိၣ်တၢ်ပိာ်လိာ်ကိးဘိဖျၢၣ်ဖျၢၣ်ဖိနီၤ ဘၣ်ဆၣ်သနာ်က့ဒီး ဘၣ်ဃးလၢဂံၢ်တဘါလိၣ်တဲဘၣ်နီၤ. မ့ၢ်ဒီးတမူသကိးခဲန့ၣ် ဖးဒိၣ်ဖးထီန့ၣ် ဖးဒိၣ်ညါယဲၢ်နၤနီၤ. တၢ်မၤတမူသကိးခဲန့ၣ် ပှၤတကိးပၠးဝဲမံၤဘၣ်နီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် ဖံးဝဲဒၣ်မၤတၢ်ဖဲဘဲကျိးပူၤန့ၣ်နီၤ. မၤဘၣ်မၤခိၣ်သူၣ်ခိၣ်လ့ၤလီၤနီၤ. မ့ၢ်တမၤခိၣ်သူၣ်ခိၣ်လ့ၤဘၣ်ဒီး ယိၤမ့ၢ်သ့ၣ်ညါဒီး ယိၤဖီဒီးယဲၢ်လီၤနၤနီၤ. မၤဝဲန့ၣ်ထီၣ်ဘးတနံၣ်ခံနံၣ်ယဲၢ်နၤနီၤ. တဘျီန့ၣ် ဖးလံာ်ကွ့အပုၢ်ဒ့ခွါညါ တၢ်ဒိၣ်ထီၣ်ယဲၢ်ဟီ တၢ်ဒိၣ်တစဲးဘၣ်တစဲး စဲးဘၣ်တစဲးနၤနီၤ. အတၢ်ဒိၣ်ထီၣ်ဖးဒိၣ်လံနီၤ ဖးလံာ်ကွ့အပုၢ်ဒ့န့ၣ်နီၤ. တဘျီန့ၣ် အဝဲမၤဟုၣ်အီၣ်သ့ၣ်ဒ်သိးလီၤလီၤန့ၣ်လီၤနၤနီၤ. ပှၤတဘျီန့ၣ် ဘၣ်တနံၤန့ၣ်နီၤ အသကိးခွါခံဂၤန့ၣ် နၢ်ဟူဒီးဝဲဘၣ်ဃးလၢတၢ်ဖံးတၢ်မၤလၢသ့ၣ်တကပၤဒီးယဲၢ်လီၤနၤနီၤ. အတၢ်န့ၣ်စ့ပျ့ၤနီၤ န့ၢ်စ့အါယဲၢ်နၤနီၤ. မုၢ်ဟါလီၤတဘျီလၢအဝဲဟဲဝဲလၢဖးလံာ်ကွ့နီၤ ဝ့ဒီဖု ဝ့ဒီဖု ဒီးမၤနီၤလီၤဒီဖု မၤအီၣ်မ့ၤဝံၤစုၣ်လီၤပျိၢ်ခါလဲၣ် တဲဝဲ ဘၣ်မံၤမံၤအီၤ ဒီးဟဲထီၣ်ဟံၣ်ပူၤသ့ၣ်တဲဝဲ ဒီဖုဟဲထီၣ်ဟဲထီၣ်တဲဝဲ. ပှၤသကိးခံဂၤန့ၣ်လဲၤထီၣ်ဟံၣ်ပူၤဒီး ဒီဖုဘၣ်မံၤမံၤတဲဝဲ. အပှၤတဲဝဲတမ့ၢ်ဘၣ်ဒီဖုတဲဝဲဒၣ် သးနၢ်ဟူဝဲဒၣ် တၢ်ဖံးတၢ်မၤအသီတခါတဲဝဲဒၣ် ပှၤစ့ပျ့ၤဂ့ၤဘၣ် န့ၢ်စ့အါတၢ်မၤတဲဝဲ. ဖးလံာ်ကွ့န့ၣ်ကထၢထီၣ်နီၤ ဒီးမၤဒ်တၢ်ဖံးတၢ်မၤလဲၣ်ဒီဖုတဲဝဲ. အပှၤတဲသ့အံၤလီၤတဲဝဲဒၣ် တဲသ့အံၤလီၤ အဘၣ်ပိာ်မ့ၢ်တဲသ့ဒ်ဘၣ်ပိာ်နီၤ ဖးလံာ်ကွ့တဲအီၤ. ဒီးအိၣ်ဖျိထီၣ်လီၤတၢ်ဖံးတၢ်မၤခါန့ၣ် ပှၤတၢ်ဖံးတၢ်မၤအိၣ်ဖးယံာ်ကံၣ်တဲဝဲဒၣ် ဖးယံာ်ကံၣ်န့ၣ်ဖဲလဲၣ်တဲဝဲ. ဖးယံာ်ကံၣ်ပှၤကိးလၢဆီအိၣ်အိၣ်ဆီလီၤတဲာ်န့ၣ်နီၤ အဃိန့ၣ် ဒီပုၢ်ဒီဝဲၢ်န့ၣ် ယဆိကမိၣ်ဒီး ဆီအိၣ်အိၣ်ဆီလီၤတဲာ်ဒီးသုကနၢ်ဟူဘၣ်နီၤနီၤ ပှၤအိၣ်ဘဲကျိးဒီး အါတက့ၢ်ဒီးပှၤဘဲကျိးလဲၤမၤထီၣ်တၢ်လဲၣ်နီၤ. ဆီအိၣ်အိၣ်ဆီလီၤတဲာ် တဲဝဲဒၣ်နီၤ တဝီတဖျၢၣ်န့ၣ်အမံၤန့ၣ်နီၤ. လၢဆီအိၣ်အိၣ်ဆီလီၤတဲာ်န့ၣ်ဝဲဒၣ် အဃိန့ၣ် ပှၤကစၢၢ်ခိၣ်ဖဲန့ၣ်တဲဝဲဒၣ် အတၢ်လိၣ်ဘၣ်ဘၣ်ဃးလၢပှၤတဲသ့ၣ်သ့ပှၤစုလီၢ်ဂ့ၤနၤနီၤ. အဃိန့ၣ်ဘၣ်ဒီးဖးလံာ်ကွ့ဒၣ်ကတဲာ်လံာ်တဲာ်လီၤလီၤ စုလီၢ်ဂ့ၤယလီၤနီၤ တဲသွဲသ့လီၤ တမူတကိးခဲန့ၣ် တၢ်သဲၣ်လိနဲၣ်လိဝဲနီၤ. တဲဝဲဒၣ်အဃိန့ၣ် ပမ့ၢ်လဲၤန့ၣ်န့ၢ်က့ၤဂ့ၤကဲတဲဝဲဒၣ် အပှၤဒိၣ်ဖုဒီးမၤက့ၤစ့ပျ့ၤလံမးတဲဝဲဒၣ် လဲၤမၤယံာ်ယံာ်ဒီး ဘၣ်ပျဲးတဲဝဲ အပျဲဝဲသုဒိၣ်ဖုတဲဝဲဒၣ် နလဲၤမၤလၢန့ၣ်တဲဝဲဒၣ် န့ၣ်မ့ၢ်ဘၣ်သးလဲၤန့ၣ်တဲပျးသးတဲဝဲဒၣ် ပမ့ၢ်လဲၤခံဂၤန့ၣ် ပလဲၤသ့လံတဲဝဲဒၣ် ဘၣ်ဆၣ်သနာ်က့ဒီးတၢ်ပမုာ်လီၤပအိၣ်လၢဟံၣ်ဘူးလိာ်သး ပအဲၣ်ဒိးလဲၤကွဲနၤယဲတဲဝဲဒၣ် ပမ့ၢ်လဲၤသၢဂၤမ့ၢ်ပၣ်ဃုာ်လီၤနၤဒီး ပလဲၤတဲနံၤတဲအ့တၢ်မုာ်ဝဲတကဲး နၤတဂၤန့ၣ် ကဲဒီးပှၤကညီလၢပှၤတဲနံၤတဲအ့တၢ်ဆူၣ်ယဲတဲဝဲဒၣ် ပမ့ၢ်လဲၤမၤတၢ်ဃုာ်တၢ်သၢဂၤဒီး တၢ်ကၢၣ်တၢ်ကျူတအိၣ်ဝဲဘၣ်တဲဝဲဒၣ် အဃိန့ၣ်ဒုး ပမ့ၢ်လဲၤမၤသ့ၣ်တခါန့ၣ်တဲဝဲဒၣ် နမၤသ့ၣ်န့ၣ် နအိၣ်ဘှံးအိၣ်သါသ့ၣ်န့ၣ်လီၤဒီး နမ့ၢ်မၤသ့ၣ်တခါန့ၣ်နီၤ ဘၣ်သ့ၣ်နမၤခံလါသၢလါလၢက့န့ၢ်ခံကျးသၢကျးတဲဝဲဒၣ် အပှ့ၤဂ့ၤမးတၢ်တၢ်ဒိၣ်ဖု ပှၤ ဝဲနၢ်ဟူဒီးပှ့ၤဂ့ၤပှၤ မံၤမ့ၢ်ဒီးဘၣ်လဲၤမၤစၢ်ပၠးတဂၤဒ်နၤ ဒီးဒိၣ်ဖုမ့ၢ်န့ၣ်နကလဲၤစ့လီၤ တၢ်ခဲန့ၣ်တၢ်တဲအီၤန့ၣ်နီၤ ပခီလၢလါလၢာ်တဲဝဲဒၣ် လါလၢာ်ဒီးပခီတုၤလၢပှၤထုးထီၣ်ဘုဘ့ၣ်ခၣ်သးသိဖိချါဖိပဲဖိမနၤမ့ၢ်ဝံၤလၢာ်မးတဲဝဲဒၣ် ပကဘိၣ်တၢ်ဘိၣ် ပကလဲၤကၠီတၢ်အီၣ်တၢ်ဝံၤမး ပကလဲၤတၢ်တဲအီၤ အဃိန့ၣ် တချုးလဲၤသးကဆဲးကျိးဖိလၢသးဝဲသ့ၣ်ခိၣ်တဂၤန့ၣ် အိၣ်ဒုးတၢ်တဲအီၤ နၤ ပှၤတဘျီန့ၣ် ဝဲသ့ၣ်သ့ၣ်န့ၣ် တဲလိာ်သးဘၣ်နၢ်ဘၣ်နၢ်လၢပှၤသးလီၤပလိာ်သးလံနီၤ ကဘၣ်လဲၤကဒီးလၢဆီအိၣ်အိၣ်ဆီလီၤတဲာ်လီၤနၤနီၤ တဘျီလီၤဒီး အဝဲဒၣ်ဒီတကိးခဲန့ၣ် အဝဲတၢ်ဟဲက့ၤဝဲနၤနီၤ ကဲ ဒီပုၢ်ဒီဝဲၢ်သ့ၣ်ဧၢနၤနီၤ ဘၣ်ဃးဒီးလၢဖါတံၢ်ဖးလံာ်ကွ့နၤနီၤ အကူးတၢတကူးဒီး ပကမၤပတုာ်ဆိဘၣ်စၢၤဖဲတစဲးဖိတၢ်နၤနီၤနီၤ အဃိန့ၣ်ဒီး မ့ၢ်ဖုၣ်ဒီးဖုၣ်ပၠးလဲၣ်နၤ တၢ်ပနံး 50 ညါယဲဒီး တနီၤနီၤပှၤတဲတၢ်လၢပျၢၤအိၣ် 10 20 အိၣ်ယံာ်မးနီၤ အဃိန့ၣ်ဒီး ယဆၢမုၢ်လၢ်လၢသုကနၢ်ပၢၢ်ယၤယ့ၢ်လီၤနၤနီၤ ပှၤ မ့ၢ်ဘၣ်ဃးလၢခံကူးတကူးဒီး ပှၤပှဲၤကံပှဲၤကီယ့ၢ်လီၤနၤနီၤ လဲၤထီၣ်တုၤလၢပှၤကစၢၢ်ခိၣ်ကျါဒီး ဆီအိၣ်ဆီလီၤတဲာ်ဒီး ကဘၣ်ကူးလိာ်သးဝဲန့ၣ် ဒီဒူၣ်ဒံးနီၤ အဃိဒီးမံၤတမံၤဝံၤန့ၣ်နီၤ အိၣ်ခိးဘၣ်လၢတၢ်သူၣ်စူၤသးစူၤအပူၤနီၤ အဃိန့ၣ် မ့ၢ်ဘၣ်ဃးလၢမုၢ်အိၣ်ဃုနံၤဒီးမုၢ်အိၣ်ဘှံးနံၤဒီး ယတဲစၢၤန့ၢ်သုချုးအီၤတချုးအီၤဒီး ယတဲလီၤတံၢ်န့ၢ်သုတသ့ဘၣ်နီၤနီၤ ယ